ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါဒ်ကမ့ၢ်ဝဲဒၣ်လါ November 9 သီ 2025 န့ၣ်လီၤ. ဒီးတနံၤညါဒ်သုထံၣ်ဘၣ်အသိးန့ၣ်လီၤ. ပအိၣ်ဒီးပသရၣ်တမှံၤ, ပစံးဘျုးနၤလၢနဟဲအိၣ်သကိးပှၤ ဒီးနပာ်ခရံာ်ပာ်ဒါနသး, ပမ့ၢ်ကွၢ်က့ၤလၢတၢ်ဆၢကတီၢ်ဒီးကီပဒိၣ်မး လၢပကထံၣ်လိာ်သးအဂီၢ်န့ၣ် ပအိၣ်လၢထံချၢကီၢ်ချၢနာ်က့ဒီး ခီဖျိလၢနတၢ်အဲၣ်ဘၣ်နပှၤကလုာ်မ့ၢ်ဂ့ၤ ဒီးနအဲၣ်ဘၣ်ထံဖိကီၢ်ဖိ အလီၤဆီကတၢၢ် နအဲၣ်ဘၣ်ကီၢ်သူလ့ၤအဃိဒီး နဟံးတၢ်ဆၢကတီၢ် ဒီးနဟဲဆူပအိၣ်လီၤ. တၢ်လီၢ်လၢနဟဲဝဲန့ၣ် ပှၤဟဲတမုာ်ဘၣ်. ဒီးပှၤသးဟ့ယံာ်တၢ်လီၢ်တတီၤအံၤ မ့ၢ်တဲတၢ်ကတိၤလၢာ်န့ၣ် နာ်က့ဒီးစံးဘျုးနၤလၢနဟဲ ဒီးနအဲၣ်ဘၣ်နပှၤကလုာ်ဒီးနထံနကီၢ်န့ၣ်လီၤ. အဃိန့ၣ်ဒီးတချုးဒံးလၢ ပလဲၤလၢတၢ်တဲသကိးဒံးဘၣ်န့ၣ် တနံၤညါပတၢ်လၢပကတဲသကိးန့ၣ် ဘၣ်ဃးဝဲဒၣ်ဒီးလီၤလီၤဆီဆီတၢ် ပပှၤကလုာ်လၢအိၣ်လၢသီသံၣ်ပှီၤဂီၤကပိာ်ကပၤခီၣ်ထံးသ့ၣ်တဖၣ်န့ၣ်လီၤ. ဒီးပကတဲသကိးတၢ် ပကဒုးနၢ်ဟူလိာ်သကိးပသး တၢ်ဂ့ၢ်ကီလၢအကဲထီၣ်ပှၤကညီဖိကဒဲကဒဲအကျါ ပကသ့နၢ်ပၢၢ်လိာ်သကိးပသး ပကမၤသကိးတၢ် ဒီးပကနၢ်ပၢၢ်အါထီၣ်လိာ်သးအဂီၢ် ဒီးအဝဲန့ၣ်န့ၣ် နံၤညါဒ်ပသရၣ်လၢဟဲအိၣ်ကိးဝဲန့ၣ်ဒီး ပကဟ့ၣ်လီၤတၢ်ဆၢကတီၢ်. အဃိဒီးတချုးဒံးလၢပလဲၤဒံးလၢတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်ဖံဖုသရၣ်သမါခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. အဆိကတၢၢ်ဒီးပတူၢ်လိာ်မုာ်နၤ ဒီးပသးခုဒိၣ်မးလၢနဟဲန့ၣ်လီၤ. ဒီးတၢ်ဂ့ၢ်အီၤဒ်မ့ၢ်ဒၣ်ဒ်သိးပတဲလၢခီၣ်ထံးန့ၣ်လီၤ. ခဲအံၤန့ၣ်ဒီးတၢ်အိၣ်သးဟဲကဲထီၣ်သးခီဖျိလၢ လၢညါန့ၣ်ဒီးတၢ်ကရၢကရိအိၣ်လီၤမုၢ်လီၤဖး ဖုဖုထီအိၣ်ဒီဒူၣ်နာ်က့ဒီး ပတထံၣ်ဘၣ်လၢ တၢ်တဲအါတဲဂီၢ်တၢ်ငွ့ငွ့ငွ့ငွါန့ၣ်တအိၣ်ကြီဘၣ်. နာ်က့ဒီးဘၣ်မနုၤလၢ KTLA တဖုဟဲအိၣ်ထီၣ်ဒီး ပထံၣ်လၢ တၢ်နၢ်ပၢၢ်ကမၣ်န့ၣ်ဟဲအိၣ်ထီၣ်ကဒါကဒါက့ၤလၢပှၤလၢအလီၢ်ကီလီၤကီၢ်သူလ့ၤအပူၤကဒဲကဒဲဒီး တမ့ၢ်ဒီးလၢ ပှၤဂၤန့ၣ်အ့ၣ်လိာ်သးလၢၤဘၣ်. လၢညါဒီးပှၤက့ၤလီၤပယီၤကျါအိၣ်လဲၣ်နာ်က့ဒီး ပှၤတတဲအါတဲဂီၢ်ကစၢ်ဘၣ်နာ်က့ ခဲအံၤဒီးပှၤလၢအလီၢ်ကီကီၢ်သူလ့ၤဒီးပှၤတဖုဂဲၤဆၢထၢၣ်ကမၤတၢ်လၢကီၢ်သူလ့ၤနာ်က့ဒီး ပှၤနၢ်ပၢၢ်ကမၣ်ဂ့ၤ ပှၤထံၣ်ကမၣ်ဂ့ၤဒီး လီၤဂာ်လၢတနၢ်ပၢၢ်လိာ်သးဘၣ်အဃိန့ၣ်ဒီး လီၤလီၤဆီဆီဒၣ်လၢနဟဲလၢသီသံၣ်ပှီၤခီၣ်ထံးလၢနပၢ်ဒီး ပအဲၣ်ဒိးဟ့ၣ်နၤတၢ်ဆၢကတီၢ် နကဒုးနၢ်ပၢၢ်က့ၤ ပပှၤထံဖိကီၢ်ဖိကမျၢၢ်သူၣ်က့သးပှၢ်အိၣ်လၢကစၢၢ်ခံကလိကျါန့ၣ် အဲၣ်ဒိးနၢ်ဟူ တၢ်ဂ့ၢ်တၢ်ကျိၤအါမးအဃိန့ၣ်ဒီး ပကဟ့ၣ်လီၤတၢ်ဆၢကတီၢ်လၢနစုပူၤ လၢလၢာ်ဆ့ဆ့လီၤ. မ့ၢ်တၢ်ဘျုး မ့မ့ၢ် တၢ်ဘျုးလီၤ. အဝဲ တဟါအံၤဟီဒီး ယအဲၣ်ဒိးဃ့ကညးဝဲဒၣ် ပပှၤကလုာ်ကစၢၢ်ခံကလိကျါ လီၤဆီဒၣ်တၢ်လၢပဝဲသုးက့ယဲၢ်ဖိတဖၣ်နီၤ. အဝဲယအဲၣ်ဒိးဃ့ကညးဘၣ် အဝဲပတဲလၢပဝဲပဟဲလၢကစၢၢ်ခံကလိကျါ သုးက့ယဲၢ်တကပၤဟီဒီး တၢ်ဘူၣ်တၢ်ဘါခိၣ်နၢ်တဆံး, ပဒိၣ်ပပှၢ်တဆံး, ထံဖိကီၢ်ဖိတဆံး, သုးမုၢ်သံၣ်ဘိတဆံး, ကယဲၢ်ပဝဲဟဲလၢကစၢၢ်ခိၣ်ဒီး ပှၤလၢသုးက့ယဲၢ်ဖိတဖၣ်န့ၣ် အဝဲဒၣ် မုၢ်မဆါတနံၤအံၤဒီး ယအဲၣ်ဒိးဟ့ၣ်ထီၣ်ယတၢ်ထံၣ်တဖၣ်မ့ၢ်နီၤ. အဃိန့ၣ် ယဃ့ကညးလၢပှၤကညီဖိလၢအိၣ်လၢဟီၣ်ခိၣ်ဖျၢၣ်ဒီတဖျၢၣ်လၢအမ့ၢ်ပှၤသုးက့ယဲၢ်ဖိန့ၣ် ပတဲတၢ်တဟါဒုဒီး တမ့ၢ်လၢပပာ်ဒ့ၣ်ပာ်ကမၣ်တၢ် ယဟ့ၣ်ဒီး ယတၢ်ဆိကမိၣ်ဆိကမးသ့ၣ်တဖၣ်မ့ၢ်နီၤ. ဒီးယကနၣ်တၢ်ဝဲယံာ်ထီၣ်လံအဃိန့ၣ်ဒီး ယဲနာ်က့ဒ်ထံဖိကီၢ်ဖိတဂၤဒီး ပအဲၣ်ဒိးဟ့ၣ်ထီၣ်ပတၢ်ထံၣ်မ့ၢ်နီၤ. အဃိန့ၣ်ဒီး တဘျီတခီၣ်ပမိၢ်ပတဲယၤန့ၣ်န့ၣ် ထံဖိကီၢ်ဖိန့ၣ် တၢ်လၢပကဘၣ်သ့ၣ်ညါအဒိၣ်ကတၢၢ်န့ၣ် တၢ်ခံခါခံခါန့ၣ် မုၢ်မဆါတနံၤညါအံၤန့ၣ် ပှၤကညီအ့ၣ်လိာ်အသးလၢဟူထီဟူလီၤန့ၣ် ဒီးပမ့ၢ်ဘၣ်က့ၤကွၢ်န့ၣ် တၢ်ဂ့ၢ်န့ၣ် အက့ၤလုၢ်တဆီတဆီန့ၣ် အဘၣ်ထံၣ်ပဝဲပှၤသုးက့ယဲၢ် ပှၤဟဲလၢကစၢၢ်ခိၣ်တဖၣ်လီၤ. ခဲအံၤန့ၣ် ပအဲၣ်ဒိးတဲယၤန့ၣ် တၢ်အ့ၣ်လိာ်ဆိးက့လိာ်သးန့ၣ် တၢ်ခံခါနီၤ. ပှၤကညီဖိန့ၣ် ခဲအံၤန့ၣ် အဲၣ်ဒိးလဲၤဝဲဒၣ်ကျဲလၢ မၤသကိး အီၣ်သကိး federal လၢပယီၤတဖုန့ၣ် ခီပညီန့ၣ် ကျဲန့ၣ်တဘိ, ခံဘိတဘိန့ၣ် ကလဲၤလၢ independent တၢ်ကတိၤခံဖျၢၣ်အံၤန့ၣ် ကဲထီၣ်တၢ်ဘၣ်ဂံာ်ဂူာ်လီၤ. ဒီးတကးဒံးဘၣ်န့ၣ် ပမ့ၢ်ကွၢ်က့ၤလၢ ပသုးက့ယဲၢ်ပူၤန့ၣ် သုးခိၣ်ကျၢၢ်ခံဂၤ ပကကိးထီၣ်မ့ၢ် အဝဲ ပဖုဘီဒီးပဖုနၢၤဒါ, ပှၤခံဂၤအံၤန့ၣ် မ့ၢ်ဒၣ်ပှၤသုးက့ယဲၢ်ဒ်သိးသိးလီၤ. မုၢ်မဆါတနံၤညါအံၤန့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢတၢ်ခံခါအံၤအဃိန့ၣ်လီၤ. ဒီးအဂၤတမံၤန့ၣ် ပအဲၣ်ဒိးတဲထံဖိကီၢ်ဖိသ့ၣ်တဖၣ်, ထီဘိန့ၣ် ပမိၢ်ပတဲသရၣ်စၢ်န့ၣ်, ပမ့ၢ်အဲၣ်ဘၣ်ပဖုဘီန့ၣ် ပကဘၣ်ခီၣ်သးဟ့သးတကဲး. ပမ့ၢ်တခီၣ်သးဟ့ပသးဘၣ်န့ၣ်, နတဲလၢခီၣ်သးဟ့သးအခါဒီး ယဲဒၣ်လီၤဂာ်လၢ တခါယမၤယမူဒါလၢပှဲၤနီၤ. ခီပညီန့ၣ် ဖုဘီန့ၣ် အတသးဟ့ပှၤဘၣ်. ပှၤကသးဟ့ပှၤလၢတၢ်ကပၤတဖၣ်န့ၣ်ဟီ ပအဲၣ်ဒိးတဲယၤန့ၣ်နီၤ. ဒီးပှၤ ခီဖျိလၢ တၢ်အိၣ်သးအဃိန့ၣ်ဒီး တဟါအံၤန့ၣ် ယအဲၣ်ဒိးဟ့ၣ်က့ၤတၢ်ဆိကမိၣ်လၢပဝဲပှၤကစၢၢ်ခံလိကျါသ့ၣ်တဖၣ်န့ၣ်နီၤ, ပကပာ်သူၣ်ပာ်သး တၢ်ဟဲခဲအံၤ တၢ်ကဟဲဒံး. အဃိန့ၣ်ဒီး ပထံၣ်ပသ့ၣ်ညါအီၤ ကဒုကယီၢ်, ဒီးပတဲတၢ်ဝဲမ့ၢ်ကမၣ်အီၤန့ၣ် ပဃ့ကညးလၢ ပ ပှၤဟဲလၢမုၢ်တြီၢ်ကီၢ်ရ့ၣ်သုးက့ယဲၢ် ကစၢၢ်ခံလိကျါခဲလၢာ်ခဲဆ့ဘၣ်န့ၣ် အဝဲဒၣ် ကဝံသးစူၤပှၤ ဒီးအလီၢ်မ့ၢ်အိၣ်လၢ ပဝဲဒၣ်သုးက့ယဲၢ်သ့ၣ်တဖၣ်န့ၣ် တၢ်ဂ့ၢ်ကီမ့ၢ်အိၣ်န့ၣ် ပကစၢ်ဘှါရှဲဒၣ်ဝဲလီၤ. ခီပညီဖဲမ့ၢ်ဘၣ်ဃ့ပျၢ်ပတၢ်ကမၣ်ဒီး အဝဲကိးထံၣ်က့ၤအဝဲဒၣ်ကယဲၢ်ပှၤသုးက့ယဲၢ်လၢဟီၣ်ခိၣ်ဖျၢၣ်ဒီတဖျၢၣ်န့ၣ် ဟဲနုာ်ကတိၤဝဲဒၣ်ဒီး ပဃ့ကညးလၢပတဲသကိးတၢ်ဝဲဒ်ကမၣ်လီၤ. အဝဲန့ၣ်ပအဲၣ်ဒိးဟ့ၣ်ဒီးကန့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်က့ၤ ပဝဲပှၤကစၢၢ်ခံလိကျါ ပဝဲသုးက့ယဲၢ်န့ၣ် ပဖုဘီန့ၣ် ခီဖျိလၢပှၤကညီတကွၢ်တၢ်ထံထံဝဲဒီး ပှၤထံၣ်ဝဲအတၢ်ကမၣ်ဒီဒူၣ်လီၤ. ဒီးပှၤတကွၢ်တၢ်ထံထံဝဲန့ၣ် ပှၤထံၣ်ဝဲဒၣ်သုးကလၢၤနဒါတၢ်ကမၣ်လီၤ. အနီၢ်ကီၢ်ပဝဲတဒူၣ်အံၤန့ၣ် တဒူၣ်ဃီတထၢဃီလီၤ. ပှၤမၤလီၤဖးပှၤန့ၣ် ပကစၢ်တသ့ၣ်ညါဘၣ်နီၤ. အဝဲန့ၣ်ဒီးယအဲၣ်ဒိးတဲယၤန့ၣ် ပှၤခံဂၤအံၤန့ၣ် တၢ်ကီတၢ်ခဲဘၣ်အီၤဒ်လဲၣ်ဒ်လဲၣ်ဒီး ပကဟ့ၣ်ခီဟ့ၣ်နီၤအဒိတစဲးဖိ. နာ်က့န့ၣ်န့ၣ် လၢသုးခိၣ်ကျၢၢ်နဒါန့ၣ် ပှၤတဲတၢ်လၢ အလီၢ်ခံအိၣ်ဒီးသရၣ်တံၤမသ့း လၢတၢ်ဘူၣ်တၢ်ဘါတဘၣ်န့ၣ် သရၣ်တံၤမသ့းဒီးမၤဒီး ထူဝ့ဧါမတၤ အဝဲန့ၣ်န့ၣ် ပှၤပျံၤဝဲ ပှၤလဲၤတဲဝဲဒၣ်လၢအမၤသကိး ဘၣ်ဆၣ်သနာ်က့ဒီး ပဃုထံၣ်န့ၣ် ပှၤ တၢ်ဟဲလၢ တၢ်ဘူၣ်တၢ်ဘါတကပၤနာ်က့န့ၣ် သရၣ်ဒိၣ်တဂၤနာ်က့န့ၣ် အဲၣ်ဒိးမၤလီၤဃံၤဝဲဒၣ်သုးခိၣ်နဒါ ပှၤသ့ၣ်ညါလီၤ. ဘၣ်မနုၤအဝဲတၢ်ဟူးတၢ်ဂဲၤအပူၤကွံာ်န့ၣ် အဝဲန့ၣ်မး တိၢ်သးမ့ၢ်တချုးန့ၣ် မၤလီၤဃံၤလီၤ. ဒ်န့ၣ်အသိးလၢပဖုဘီတကပၤနာ်က့န့ၣ် တၢ်ဘူၣ်တၢ်ဘါဟဲမၤလီၤဃံၤအီၤက့ၤလီၤ တၢ်ခိၣ်နနီၤ. တနီၤနီၤန့ၣ် ပမ့ၢ်တပာ်သူၣ်ပာ်သးယၤ ပှၤကတဲဝဲဒၣ် ဒီးထံၣ်သးပၠး လၢညါတဂၤဒီးထံၣ်သးပၠးခဲ ပမ့ၢ်တကွၢ်ထံထံန့ၣ် ပတသ့ၣ်ညါဘၣ်. ပဘၣ်ကွၢ်တၢ်မ့ၢ်ထံလီၤ တမ့ၢ်လၢပာ်ဒံးဘၣ်မး. ခဲအံၤန့ၣ် ပဝဲသုးက့ယဲၢ်ဖိသ့ၣ်တဖၣ်န့ၣ် ပဘၣ်ကွၢ်က့ၤတၢ်မ့ၢ်ထံဃီ ဒီးပဘၣ်ဒိကနၣ်တၢ်မ့ၢ်ထံ တၢ်ဂ့ၢ်လၢဟဲကဲထီၣ်သးတဖၣ်န့ၣ် မနုၤလဲၣ်. ပာ်ဒံးပာ်ကမၣ်လိာ်သးနီတဂၤတဂ့ၤ. ဘၣ်မနုၤ ပှၤခံဂၤအံၤန့ၣ် မ့ၢ်ပှၤရ့ဒိၣ်ခံဂၤဧိၤလီၤ. လၢပကစၢၢ်ခံကလိကျါန့ၣ် ပကတဲတၢ်ဒိန့ၣ် ပှၤကညီတဂၤလၢအကကဲထီၣ်ဝဲဒၣ်ပှၤဝံပှၤနါန့ၣ် တမ့ၢ်လၢအကစၢ်နါထီၣ်ဘၣ်. အဝဲန့ၣ် တၢ်အိၣ်လၢတၢ်ချၢတခါဟဲနုာ်လီၤလၢအပူၤဒ်သိးတၢ်ညၣ်ဂ့ၤ ဟဲနုာ်လီၤမးန့ၣ် လၢခံပှၤဆိးက့လီၤ ပှၤထံၣ်လၢပှၤတဂၤယဲၢ်တၢ်ကမၣ်လီၤ. တဘျီဃီပထံၣ်ထဲဖုဘီတၢ်ကမၣ်လီၤ. ပတကွၢ်လၢတၢ်ပိာ်တၢ်ပာ်လၢဟဲနုာ်မၤဘၣ်ဒိဟဲကူၣ်ဟံၣ်ကူၣ်ဖးတၢ်ဖးန့ၣ် ပတထံၣ်ဘၣ်ဒၣ်. ပှၤမၤဘၣ်ဒိအကန့ၣ်က့ အဝဲသုးခိၣ်ကျၢၢ်နဒါနာ်က့တဘျီဃီန့ၣ် ပှၤဟဲနုာ်လၢတၢ်ပာ်ဟဲတဲအီၤဒ်န့ၣ်ဒ်န့ၣ် ဘၣ်ဆၣ်နာ်ပှၤမၤဟးဂီၤပှၤတဲအီၤယဲၢ်လီၤဒၣ်. အဘၣ်ကွၢ်ဆၢၣ်မဲာ်တၢ်ခံဂၤဧိၤလီၤ. ပှၤမ့ၢ်တဲလၢအီၣ်ကျိၣ်အီၣ်စ့န့ၣ် တၢ်ခံဂၤန့ၣ် တၢ်ဒ်သိးသိးလီၤ တၢ်ဒ်နမၤဒီးပှၤကလုာ်အဂီၢ်န့ၣ် ကျိၣ်စ့လိၤခံဂၤဧိၤလီၤ. အဃိန့ၣ် တဟါန့ၣ် ပကမျၢၢ်မ့ၢ်ကွၢ်မ့ၢ်ထံထံန့ၣ် အပာ်ကမၣ်လိာ်သး တသ့ဘၣ်မးနီၤ. ဘၣ်ဆၣ်သနာ်က့န့ၣ် ပအဲၣ်ဒိးဟ့ၣ်တၢ်ဒိတခါ ပကမျၢၢ်ထံဖိကီၢ်ဖိသ့ၣ်တဖၣ် ပကသ့ၣ်နီၣ်က့ၤတၢ်လၢ အဆိချ့ ပအဲၣ်ဒိးတဲတခါမး ခဲအံၤန့ၣ် နၤဒီးပှၤန့ၣ် အ့ၣ်လိာ်သး တသ့ဘၣ်မးနီၤ. ပမ့ၢ်ကွၢ်တၢ်မ့ၢ်ထံ ပမ့ၢ်အိးထီၣ်ပမဲာ်ပနါလီၤတံၢ်လီၤဆဲးန့ၣ် ပကကွၢ်တၢ်မ့ၢ်ကဲထီၣ်တခါခါန့ၣ် ကွၢ်မ့ၢ်ထံ. အဝဲန့ၣ်လၢပတပာ်သူၣ်ပာ်သးတၢ်အဃိန့ၣ်ဒီး ပမ့ၢ်တဲတဲပှၤတဂၤလၢခံဘျီဒီး ကဲထီၣ်ပတၢ်ကမၣ်သ့, ပမ့ၢ်တဲတဲပှၤတဂၤန့ၣ် ကဲထီၣ်ပတၢ်ကမၣ်သ့. အဃိန့ၣ် ထံဖိကီၢ်ဖိ သုးမုၢ်သံၣ်ဘိတဖၣ်န့ၣ် ကဲဝဲဒ်သိး မိၢ်ပၢ်တဂၤအသိးလီၤ. မ့ၢ်တဂဲၤဆၢထၢၣ်ဆိၣ်ဆိၣ်ဘၣ်န့ၣ် တညီဘၣ်. သုမ့ၢ်ဆိကမိၣ်ထံအီၤ သုမ့ၢ်ကနၣ်လၢပသုးရိၣ်မဲခိၣ်ကျၢၢ်ဖုဘီအတၢ်စံးတၢ်ကတိၤန့ၣ် နမ့ၢ်တပာ်သးထံထံဘၣ်န့ၣ် နဆိကမိၣ်လီၤလၢအအၢဘၣ်လီၤ. ဘၣ်ဆၣ်နာ်က့အတၢ်ကတိၤအကလုၢ်သီၣ်သ့ၣ်တဖၣ်န့ၣ် သီၣ်ဒ်လဲၣ်ဒီးပှၤတနၢ်ပၢၢ်ဘၣ်. နာ်က့န့ၣ် တဟါအံၤဒီးပအဲၣ်ဒိးဟ့ၣ်ခီဟ့ၣ်နီၤတၢ်ဒိတစဲးဖိ ပဝဲပှၤကညီဖိန့ၣ် တၢ်ကီတၢ်ခဲလၢဟဲဘၣ်ပှၤတဖၣ်န့ၣ် မ့ၢ်လၢပတအိးထီၣ်ဘၣ်, ပတကွၢ်ထံတၢ် ပတကွၢ်တၢ် ပဆိလီၤပခိၣ်ဒီး ပအိၣ်ကစုပပျံၤတၢ်ဝဲန့ၣ်, အဃိန့ၣ် တၢ်ကီတၢ်ခဲကဲထီၣ်တခါ, ယကဟ့ၣ်ပနၢ်ဒိတခါဖိ, လၢ COVID-19 အဆၢကတီၢ်န့ၣ် သုဝဲသ့ၣ်တဖၣ်န့ၣ် သုသ့ၣ်ညါလီၤ. ပှၤမၤဝဲကဲ ပဘၣ်ဟးန့ၣ် ပှၤတၢ်သိၣ်တၢ်သီမၤပှၤကဲ, ပဘၣ်ကးဘၢပမဲာ်ယါမ့ၢ်နီၤ, ဘျီဒီး ပဘၣ်ဖျိးဘၢပမဲာ်သးကဲအံၤ လၢ COVID-19 ဆၢကတီၢ်နီၤ, အအံၤ ပဘၣ်ပာ်ဘၢပနၢ်ပမဲာ်ခဲလၢာ်လီၤ. အဃိန့ၣ်ဒီး ဘၣ်သ့ၣ်သ့ၣ်သုကသ့ၣ်နီၣ်လီၤ. အအံၤဟးတၢ်ဒိတၢ်တဲာ်လီၤမ့ၢ်နီၤ, ပဟ့ၣ်တၢ်ဒိ COVID-19 အဆၢကတီၢ်န့ၣ် ပဘၣ်ဝဲခဲလၢာ်န့ၣ် တၢ်ဖီၣ်ဝဲလၢတၢ်သိၣ်တၢ်သီကၠီဖဲလံလီၤ. အဃိန့ၣ်ဒီး အိၣ်ဘူးလိာ်သးတန့ၢ်ဘၣ်, အိၣ်ဘူးလိာ်သးတန့ၢ်ဘၣ်, ဘၣ်လီၤဖးဘၣ်အိၣ်ဂၤကၠိဂၤကၠိလီၤ. ဒီပုၢ်ဒီဝဲၢ်, ပှၤကညီတဂၤတုၤလၢနမဲာ်တထံၣ်တၢ်, နၢ်တဟူလၢတၢ်, ဒီးနကတိၤတၢ်တသ့န့ၣ် ပတၢ်ခွဲးတၢ်ယာ်လီၤမၢ်ဖးဒိၣ်လံ. ဘၣ်ဆၣ်တရူးလၢအမၤတၢ်သ့ၣ်တဖၣ်န့ၣ် အဝဲလဲၤဘျးသးဒီးတၢ်အိၣ်ဆူၣ်အိၣ်ချ့အခိၣ်နၢ်, အဃိန့ၣ်ဒီး ကီၢ်အမဲရကၤခိၣ်နၢ်သးပှ့ၤတၢ်အိၣ်ဆူၣ်အိၣ်ချ့အခိၣ်နၢ်လၢတၢ်ဂ့ၢ်ဒ်အံၤ, ခီပညီန့ၣ် ပတကွၢ်ထံတၢ် ပတဃုသ့ၣ်ညါတၢ်နီတဂၤဘျီဒီး ပှၤတဲလၢပှၤပျံၤဧါ, လၢ COVID-19 ဆၢကတီၢ်န့ၣ် ဒီပုၢ်ဒီဝဲၢ်သ့ၣ် ပှၤသံတစှၤဘၣ်နီၤ. ခီဖျိလၢတၢ်သိၣ်တၢ်သီတၢ်ဟဲတဲတၢ်ဂ့ၢ်တၢ်ကျိၤခါန့ၣ်ဒီး မ့ၢ်တဆဲးကသံၣ်ဒီး နဟးတသ့ဘၣ်. ဘျီန့ၣ် နမ့ၢ်တကးဘၢ နဒ့အီၤဒီးနမၤတသ့ဘၣ်. ဘျီပှၤပျံၤလိာ်သးလီၤ အိၣ်ကၠီကၠူလိာ်သး, ဘျီဒုးနတိစၢၤမၤစၢၤလိာ်သး ဒ်သိးပှၤမၤလီၤဖးပှၤညီကဲမ့ၢ်နီၤ, ဒ်သိးပှၤဒီပုၢ်ဝဲၢ်ခဲအံၤန့ၣ် ဒုးကလီၤဖးန့ၣ် အကွၢ်ဒိလၢ COVID-19 န့ၣ်, လီၤဖးလီၤ နလဲၤဒိးအီၤမ့ၢ်တန့ၢ် လၢနဂၤကဆဲးကျိးတၢ်တဲသ့, ဘျီကသံၣ်သရၣ်ဟဲကွၢ်ဝံၤလီၤတဘျးတဘျးတဘျး, ပှၤလၢအကသါတန့ၢ်သ့ၣ်တဖၣ်ဒီးယံာ်ယံာ်ဒီးသံဝဲန့ၣ်, အဃိန့ၣ်ဒီး ပမ့ၢ်ကွၢ်က့ၤလၢ COVID-19 နီၤ, အဝဲ 2019 ဖဲန့ၣ်န့ၣ် ပှၤကညီဖိသံဒီဒူၣ်ဒီထၢလီၤ. ဒီးပမ့ၢ်ဘၣ်ကွၢ်ထံကဒီးလၢ ပသုးက့ယဲၢ်န့ၣ် အပူၤကွံာ်န့ၣ် ယထံၣ်ဝဲဒၣ်လံာ်ဟးထီၣ်တဘ့ၣ်, လၢလီၢ်ခၢၣ်သးလံာ်ဟးထီၣ်တဘ့ၣ်န့ၣ်, တဘျီဃီန့ၣ် ယထံၣ်ဝဲဒၣ် ယဆူၣ်ဒိန့ၣ် COVID, အဝဲဒၣ်လၢယထံၣ်ဝဲဒၣ်လၢလီၢ်ခၢၣ်သး ဒ်လဲၣ်, ပဒိၣ်ကွဲးလီၤလံာ်တဘ့ၣ်လၢပှၤတဘၣ်မၤသကိးတၢ်ဒီး သီသံၣ် ဘှဲ, သီသံၣ်ဘှဲ, အဝဲထုးထီၣ်လံာ်တဘ့ၣ်လီၤန့ၣ် ပဒိၣ်လ့တီ, လၢအကျါန့ၣ် ပဒိၣ်လ့တီလံာ်ဟးထီၣ်ခါတဘ့ၣ်, ဘျီန့ၣ်လၢကီၢ်ဆၣ်ဘျုးဝါသ့ၣ်, ဘျီလီၤတုၤလၢကရိၣ်, ဘျီန့ၣ်မၤသးကၢ်သိးအမၤကၢ်အံၤ ယကဟ့ၣ်အဒိကဲ, တုၤလၢလံာ်ပရၢဟးထီၣ်တဘ့ၣ်လီၤန့ၣ် အမၤသးကၢ်အံၤပျးနၤ, အဖျါသးကၢ်အံၤလီၤ, ဖျါသးကၢ်သိးနကွၢ်တၢ်ဖျါလီၤ. ဘၣ်ဆၣ်သနာ်က့န့ၣ် တၢ်လၢယအဲၣ်ဒိးတဲဆၢကတီၢ်နၤန့ၣ် ဘ့ၣ်ထီၣ်ကွံာ်တၢ်လၢအကးဘၢပမဲာ်တဘ့ၣ်တခီခဲအံၤန့ၣ်, ထံဖိကီၢ်ဖိခိၣ်နၢ်သုးမုၢ်သံၣ်ဘိခဲလၢာ်, ဘ့ၣ်ထီၣ်ကွံာ်တၢ်တဘ့ၣ်, ခီဖျိလၢ တၢ်တခါအံၤကးဘၢပမဲာ်အဃိန့ၣ်ဒီး ကီၢ်သူလ့ၤသုးမုၢ်ဒိၣ်န့ၣ် ပှၤဖးလၢကီၤလၤဝါကျိာ် ကီၢ်သူလ့ၤအါမံၤန့ၣ် တဖျါလၢၤဘၣ်, ဖျါက့ၤဒၣ်သးလၢ ကရၢထီၣ်ရှ့, ဖျါက့ၤသးလၢ တမျၢ်တမျၢ်, ခီပညီန့ၣ် မ့မ့ၢ်သရၣ်သမါလၢအသိၣ်လိတ့ၢ်လံတၢ်ဒီး အမၤတ့ၢ်လံတၢ်ဒီး အထုးထီၣ်လံာ်သ့ၣ်တဖၣ်န့ၣ် လၢညါန့ၣ် အမၤတၢ်လၢတၢ်ကူၣ်ဘၣ်ကူၣ်သ့န့ၣ် ပသ့ၣ်ညါလီၤ. မ့ၢ်လၢတၢ်ဆီၣ်တံၢ်မၤနၢၤ တၢ်ကလုၢ်ဟဲလီၤလၢတၢ်ဖီခိၣ်ဒီး အဝဲသ့ၣ်တဖၣ်န့ၣ် မၤထွဲဝဲကန့ၣ်အဃိန့ၣ် ကဲထီၣ်တၢ်ကီတၢ်ခဲလၢအဂီၢ်က့ၤ ပတပာ်ကမၣ်ဘၣ်. ဘၣ်ဆၣ်သနာ်က့ဒီး ထံဖိကီၢ်ဖိသုးမုၢ်သံၣ်ဘိတနီၤန့ၣ် မ့ၢ်တကွၢ်ထံတၢ်ဒီး မ့ၢ်တအိၣ်ဒီးတၢ်တဘၣ်န့ၣ် ပဖုသရိာ်မဲခိၣ်ကျၢၢ်အဂီၢ်နာ်က့ ကဲထီၣ်တၢ်ကီတၢ်ခဲဖးဒိၣ်ညါ. အဝဲန့ၣ် ပဟ့ၣ်တၢ်ဒိတခါ ဘူၣ်လိာ်ကျိလၢညါန့ၣ် ပှၤတဲဝဲလၢအတအီၣ်ပှၤညီဘၣ် အတနါဘၣ်. ဘၣ်ဆၣ်လၢခံပှၤလဲၤတၢၤလီၤန့ၢ်အတၢ်သွံၣ် ပှၤလဲၤမၤန့ၢ်အဒံဒံဒါဘျီဒီး လၢခံပှၤတဲဘူၣ်လိာ်ကျိသ့ၣ်ညါအီၣ်ထီၣ်တၢ်လံနီၤ. ခီပညီန့ၣ် ပှၤခံဂၤန့ၣ် လၢပာ်ဖှိၣ်မၤတံၤမၤသကိးအဆၢကတီၢ်န့ၣ် ပှၤသ့ၣ်ညါလၢဃူဖိလီၤ. ဘၣ်ဆၣ်တုၤလၢပှၤမၤလီၤဖးဘျီန့ၣ် ပှၤဟးသွီလီၤန့ၢ် တၢ်ဆိကမိၣ်လၢန့ၣ်ကဲလၢန့ၣ်ကဲ ပှၤတဲအီၤလၢန့ၣ်ဂၤတဂ့ၤလၢန့ၣ်ဂၤန့ၣ် ဒ်သိးပှၤလဲၤမၤနးထီၣ်ဘူၣ်လိာ်ကျိ ပှၤလဲၤမၤနးထီၣ်ဃိာ်လိာ်ကျိကန့ၣ်ဟီ. အဃိန့ၣ်ဒီး ပတထံၣ်ပတကွၢ်တၢ်တဖျါဘၣ်. အဃိန့ၣ် ပအဲၣ်ဒိးတဲလၢသုးမုၢ်သံၣ်ဘိထံဖိကီၢ်ဖိခဲအံၤန့ၣ် အိးထီၣ်ကွၢ်မဲာ်ကယီဒီဖိဒီးကနၣ်ထံကွၢ်တၢ်တကဲးမ့ၢ်နီၤ. ပမ့ၢ်ကွၢ်လၢပသုးရိၣ်မဲခိၣ်ကျၢၢ်ခံဖုဘီအတၢ်စံးတၢ်ကတိၤအဖျၢၣ်သီၣ်န့ၣ် ပမ့ၢ်တအိၣ်ဃိဒီးပမဲာ်တၢ်တြီတံာ်တာ်အသးန့ၣ် မၤသးဒ်သိး ပနၢ်ဟူထဲအတဂ့ၤဘၣ်လီၤ. ဘၣ်ဆၣ်ဒီးနမ့ၢ်ကနၣ်ထံထံန့ၣ် အဝဲအတၢ်အီၣ်န့ၣ် ဂာ်ဒ်သိးပှၤဖိသၣ်တဂၤလၢ ပှၤကိာ်အီၤခဲအံၤတဂၤန့ၣ် အစုဒ့န့ၣ်တမ့ၢ်လၢအမိၢ်စုဒ့နီၢ်နီၢ်ဘၣ်အဃိန့ၣ် အတၢ်ဟီၣ်သီၣ်အကလုၢ်သီၣ်သ့ၣ်တဖၣ်န့ၣ် အသးလီထံသဘျ့ကီၢ်သဘျ့လီၤ. ဘၣ်ဆၣ် ခီဖျိလၢ ပတနၢ်ပၢၢ် ပတအိၣ်ဒီးပမဲာ်အသးတြဲၤဘၣ်အဃိန့ၣ်ဒီး လၢန့ၣ် ပှၤဖိသၣ်ဟီၣ်န့ၣ် အတၢ်ကလုၢ်န့ၣ်သီၣ်ဝဲဒၣ်ဒ်သိးလၢ တၢ်ဝဲန့ၣ် ခီပညီန့ၣ် ပှၤကိာ်အီၤအဂၤတဂၤန့ၣ် တမ့ၢ်ဒ်သိးအမိၢ်စုဒ့ဃီန့ၣ် အတၢ်စံးတၢ်ကတိၤန့ၣ် သီၣ်ထီၣ်လံ. ဘၣ်ဆၣ်ပဝဲတနီၤပတနၢ်ပၢၢ်စၢၤဒီး ပမ့ၢ်ဂဲၤဆၢထၢၣ်စၢၤအီၤန့ၣ် ဘၣ်သ့ၣ်သ့ၣ်ပှၤသးပှၢ်န့ၣ် အထူၣ်ဖျဲးန့ၣ်လီၤ. ဒီးလၢတၢ်ပၢၢ်ဆၢဆၢကတီၢ်န့ၣ် တၢ်နမၤစံးဘီယ့မးန့ၣ် ဆူဂီၤပာ်ဂီၤကျိၣ်စ့န့ၣ်လိၣ်မးနီၤ, တၢ်ပှ့ၤထီၣ်ပှ့ၤလီၤတၢ်လိၣ်လီၤ. နခါဒ်ဘၣ်နၢ်ပၢၢ်လီၤ. ဘၣ်ဆၣ် မ့ၢ်အိၣ်ဝဲဒၣ်ကျဲဝဲလီၤလီၤဒီး အဝဲတၢ်ကီတၢ်ခဲအိၣ်အီၤဆူမဲာ်ညါအိၣ်ယ့ၣ်. နာ်က့အဝဲ ထံဖိကီၢ်ဖိ အဝဲသုးမုၢ်သံၣ်ဘိမ့ၢ်ဃၣ်တရံးယၢ်ကျဲန့ၣ် အဝဲထူၣ်ဖျဲးန့ၣ် မုၢ်တနံၤန့ၣ် အဝဲကအိၣ်စရီလၢအဂ့ၤတဘ့ၣ်လီၤ. အဃိန့ၣ် ပအဲၣ်ဒိးတဲလၢထံဖိကီၢ်ဖိသုးမုၢ်သံၣ်ဘိန့ၣ် ဃုထံၣ်အတၢ်ကမၣ်ဒီး ဃုထံၣ်တၢ်လၢအမၤတံာ်တာ်အီၤသ့ၣ်တဖၣ်. ပမ့ၢ်ဘၣ်ကွၢ်န့ၣ် ပဖုဘီမ့ၢ်ဂ့ၤ ပသုးခိၣ်ဂ့ၢ်နွံန့ၣ် တဘျီဃီန့ၣ် ပှၤမၢအသူၣ်လီၤသ့ၣ်ဖိတထုး ပှၤသူၣ်ဝံၣ်သးဆၢအီၤနီၢ်နီၢ် နမ့ၢ်ကွၢ်ထံထံတဖၣ်န့ၣ် အီ ပှၤအဲၣ်တၢ်သူၣ်တၢ်ဖျး အဲၣ်တၢ်မနုၤတၢ်မၤ ပှၤဂဲၤ ပှၤဂဲၤလိာ်ကွဲ နမ့ၢ်ထိၣ်ကွၢ်လၢအမဲရကၤန့ၣ် မ့ၢ်ဒ်သိး ပှၤသးပှၢ်တဂၤခံ ပှၤကွၢ်ဒ်သိးဒ့ခဲလီၤ. အနီၢ်နီၢ်ဟီအံၤ ထံဖိကီၢ်ဖိထံၣ် ပှၤသူၣ်က့သးပှၢ်ခံဂၤအံၤ သူၣ်တၢ် ဖျါလီၤတၢ်သ့ၣ်မုၢ်ဝးဘိ, အနီၢ်ကီၢ်ဟီန့ၣ် ပဝဲဒၣ်ပတအိၣ်ထီၣ်ပမဲာ်, ပမ့ၢ်အိၣ်ထီၣ်ပမဲာ်န့ၣ် အိ ပှၤအံၤပှၤမၤနးပသူၣ်က့သးပှၢ်ခံဂၤလံမၢ်, ပှၤဂ့ၤအီၤဒ်သိးပှၤဖိသၣ်လီၤ. ဂ့ၤဒ်သိးပှၤမဲရကၤကွၢ်ပှၤဖိသၣ်, ပှၤကွၢ်ပှၤသးပှၢ်လီၤ, ပှၤဂဲၤသးခုက့ၤအီၤပှၤမၤသး, အနီၢ်နီၢ်န့ၣ် လၢအဂၤတဖၣ်န့ၣ် ပတကွၢ်ဘၣ် ပတအိၣ်ထီၣ်ပမဲာ်အဃိန့ၣ် ပှၤမၤ project ကျဲဖဲလဲၣ်တဘိလဲၣ်, လၢတၢ်ဂံၢ်ဆူၣ် ပှၤသူဝဲပှၤသးပှၢ်ဒ်သိးကကဲထီၣ်သးပၠးလီၤ, ဘၣ်ဆၣ်နာ်က့ ပဝဲထံဖိကီၢ်ဖိန့ၣ် ပတကွၢ်ဘၣ်. ဒီးအဂၤတမံၤန့ၣ် ပအဲၣ်ဒိးတဲ COVID-19 ဆၢကတီၢ်န့ၣ် ခီဖျိလၢတၢ်ကးဘၢပမဲာ် ဆၢကတီၢ်ခဲအံၤနာ်က့န့ၣ် ဘၣ်သ့ၣ်သ့ၣ်ပကနၢ်ဟူဃိၣ်လိာ်ကျိန့ၣ် အဃၣ်အိၣ်လီၤနီၤ. ဒီပုၢ်ဒီဝဲၢ်လၢညါလံၤလံၤ တၢ်ထံၣ်လီၤလၢတရူးကီၢ်ဟဲလီၤန့ၣ် အဃၣ်အိၣ်အဃၣ်အိၣ်န့ၣ် ပှၤကညီဖိအိၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်အိၣ်ထီၣ်က့ၤပမဲာ်လၢအကးဘၢပမဲာ်တၢ်တလီတကဘျံးန့ၣ် ကယီဒီးန့ၣ် ဘၣ်သ့ၣ်သ့ၣ် ဘၣ်သ့ၣ်သ့ၣ်န့ၣ် ဒ်သိးပှၤအိၣ်လၢထံကျိနံၤထံတဖၣ်န့ၣ် ကသုးကၠီၤစူၤထီၣ်သးအဃိန့ၣ် ပှၤအိၣ်ထီၣ်ဆိကျဲတကဘျံးသ့သ့ဧါ. နာ်က့န့ၣ် ထံနၤဃၣ်ကအိၣ်ဝဲသ့သ့ ဘၣ်ဆၣ်နာ်က့န့ၣ် တဘၣ်ပျံၤဘၣ်ဖုးဒီးတဘၣ်ဆိကမိၣ်ကမူၤကမၣ်တၢ်ချ့ချ့ အိၣ်ထီၣ်ကယီဒီးမဲာ်ဒီးကွၢ်မ့ၢ်ထံဟီ, ဘၣ်သ့ၣ်သ့ၣ်လၢပှၤသးပှၢ်တဲဒၣ်လၢ ပှၤလၢအိၣ်လၢထံကျိကပၤသ့ၣ်တဖၣ်န့ၣ် ဒ်သိးလၢ ကသုးကၠီၤစူၤသးန့ၣ် မ့ၢ်ဘၣ်သုးကၠီၤစူၤသးန့ၣ် သုးကၠီၤစူၤသးသ့မ့ၢ်နီၤ. တုၤလၢပှၤကညီသုးကၠီၤစူၤ ပှၤမ့ၢ်တဲအ့ ထံကျိဖိန့ၣ်ယီၢ်လီၤတဘူၣ်ဘၣ် နခီၣ်ဒ့ကဲထံလီၤ ချံအိၣ်တၢ်အိၣ်မ့ၢ်တလဲၤလၢၤနီတမံၤဧါ. ပှၤမ့ၢ်ဟဲတဲဒီးလၢကသံၣ်သရၣ်တဲဒီးကန့ၣ် ပှၤမ့ၢ်ဘၣ်ထံစူၤန့ၣ်မးန့ၣ် ခီပညီန့ၣ် ပပျံၤတၢ်ချ့တလၢဧါ, ခီပညီ အိၣ်ထီၣ်ပမဲာ်ဒီးကွၢ်တဂီၤ ကယီကယီကယီ ပအဲၣ်ဒိးတဲယၤမ့ၢ်နီၤ. ဒ်သိးဒဲကဝီၤနာ်က့ ပှၤအဲၣ်ဒိးထုးတရံး ဒ်သိးပှၤကပှၤအိၣ်လၢတၢ်ဖီလာ် ကသုးကၠီၤစူၤသး ပှၤသူကျဲတပတီၢ်တပတီၢ်လီၤ. ဘၣ်ဆၣ်နာ်က့ ပမ့ၢ်တဆိကမိၣ်တၢ်နီတမံၤဒီး ပှၤတဲ တၢ်တဟဲလူၤဒံးပှၤဒီး ပဃ့ၢ်ဆိကန့ၣ်ဒီး တမံၤအီၤယမ့ၢ်နီၤ အဝဲ ပဘၣ်ကွၢ်က့ၤ ဒီးအတုၤလၢထံကျိန့ၣ် ပှၤမ့ၢ်တဃ့ၢ်ထီၣ်ဃ့ၢ်လီၤဒီး ချံမ့ၢ်တလဲၤထီၣ်လဲၤလီၤလၢၤဘၣ်ယၤ ပှၤကညီဖိတူၢ်ဘၣ်တၢ်ကီတၢ်ခဲလံ. ဒီးဝံၤတဲတဲန့ၣ် ဃိၣ်လိာ်ကျိန့ၣ် ပှၤသးပှၢ်တဲဃိၣ်လိာ်ကျိကလီၤသံးလီၤ. တုၤလၢဃိၣ်လိာ်ကျိဘိမ့ၢ်လီၤသံးလီၤန့ၣ် နဘၣ်သ့ၣ်ညါပှၤတီၤတခါခါလၢမ့ၢ်နီၤ. အဝဲန့ၣ်န့ၣ် မုၢ်ကျိၤဝဲၤကွာ်န့ၣ် သုးတရံးသးတဆီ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  အဝဲန့ၣ်ဒီးပှၤကညီဖိထံဖိကီၢ်ဖိန့ၣ် ကွၢ်မ့ၢ်ထံ ဒီးတဘျီဃီန့ၣ် ခီဖျိလၢ ပတအိၣ်ထီၣ်ပမဲာ်ပနါန့ၣ် ပှၤတဖုမ့ၢ်ဒၣ်ပတံၤသကိးနီၢ်နီၢ်တၢ်ဘၣ် ပကွၢ်န့ၣ် ဖျါက့ၤလၢပဒုၣ်ပဒါယၤနီၤ. ဘျီပဒုၣ်ပဒါတဖုန့ၣ်န့ၣ် လၢမိၢ်ကၠိဖးကးန့ၣ် အလံၣ်အီၣ်လီအီၣ်ပှၤဒီး ဖဲပတအိၣ်ထီၣ် မ့ၢ်ကးဒၢလၢတြီပမဲာ် COVID-19 အပနီၣ်ဟဲဘၣ်ဒီး ပဆိကမိၣ်ဒၣ်အီၤ ပယီၤဖုမ့ၢ်ဒၣ်ပတံၤသကိးမုၢ်ဟီ အဝဲန့ၣ်န့ၣ်မ့ၢ်တၢ်လၢအကမၣ်တခါ ယအဲၣ်ဒိးတဲယတၢ်လဲၤခီဖျိလၢယလဲၤအိၣ်ဘၣ်လၢဖုဘီသဝီတခါ အဝဲတံၤသကိးတဂၤန့ၣ် အဝဲအဒီပုၢ်ဒီဝဲၢ်န့ၣ် ဟးထီၣ်ကၠိထီၣ်ကီၢ်ကၠီဖဲလံ. တုၤလၢတၢ်ကိၢ်ခါလီၤန့ၣ် ဟဲက့ၤဘျီဒီး အီၣ်သကိးအီသကိးမ့ၤ ဘျီဒီးအကၠီတဂၤတဲယၤ နကွၢ်ကွၢ်ဘၣ်တဒု ဖဲလၢပမ့ၢ်ဖံးလီၤမၤလီၤတၢ်ဆၢကတီၢ် အဝဲသ့ၣ်လဲၤသိၣ်လိတၢ်လဲၤမၤတၢ်ဟးကၠီဖဲလံအကျိၣ်စ့လၢန့ၣ်မးတဒုးသိၣ်ဘၣ်. တုၤလၢတၢ်ဆၢကတီၢ်ဘၣ်ဘျီဒီး အဝဲသ့ၣ်ဟဲက့ၤအီၣ်တၢ်တၢ်လၢသးမဲာ်ညါဟီတဲဒၣ် နကွၢ်ဘၣ်တဒု အဃိန့ၣ်ဒီးယအဲၣ်ဒိးတဲပဝဲပှၤသုးက့ယဲၢ်ဖိနီၤ, သုးက့ယဲၢ်ဖိအိၣ်လၢကီၢ်ခီၣ်ခူၣ်ဖျၢၣ်ဒီတဖျၢၣ်လီၤ. ပှၤလၢအသံတ့ၢ်လံ, ပှၤလၢမၤထူရၤသံ ထံဖိကီၢ်ဖိလၢအတူၢ်ဆါတ့ၢ်လံ အပၢတ့ၢ်လံဟီၣ်ခိၣ်အဂီၢ်န့ၣ် မုၢ်မဆါတနံၤညါန့ၣ် အဝဲသ့ၣ်တဖၣ်မၤကစၢ်တချုး ပှၤအိၣ်လၢတၢ်ချၢတဘၣ် ဟဲက့ၤနုာ်လီၤအီၣ်ရူၢ်ဒီးပှၤကူၣ်ဘၣ်ကူၣ်သ့တဖၣ်န့ၣ် အဝဲန့ၣ်ပဘၣ်ဆိကမိၣ်က့ၤ. တဘျီဃီန့ၣ် ပမဲာ်ချံန့ၣ် ပကွၢ်ထဲတၢ်ဖးဒိၣ်ဖးမုၢ်တၢ်ကူၣ်ဘၣ်ကူၣ်သ့ဒီး လၢပဆီၣ်သံဝဲပှၤတဒုန့ၣ် အဝဲန့ၣ် မ့ၢ်တၢ်ကရဲကခီတခါအဃိန့ၣ် ပအဲၣ်ဒိးဒုးပလီၢ်ကန့ၣ်တစဲးဖိ. အဃိန့ၣ်ဒီး ပအဲၣ်ဒိးတဲလၢ ပဝဲပှၤကညီကစၢၢ်ခံလိကျါန့ၣ် ပာ်သူၣ်ပာ်သးတဂ့ၤ. ဒီးအဂၤတမံၤန့ၣ် ပာ်ဆူၣ်ထီၣ်သး, ပာ်ဆူၣ်ထီၣ်သး. ဘျီအဂၤတမံၤန့ၣ် ပဝဲပှၤလၢကစၢၢ်ခံလိကျါ ပှၤနီၣ်ဂံၢ်ယဲၢ်သုးက့ယဲၢ်န့ၣ် မ်ပသုတမ့ၢ်ဝဲဒၣ်လၢ ပှၤတဲနီၣ်ဂံၢ်ယဲၢ်က့ၤလီၤလၢညါပယီၤအစိၤလ့ထၢၣ် ခံဘျီတဘျီလၢၤတဂ့ၤ ပအဲၣ်ဒိးဃ့ကညးန့ၣ်. ဒီးအဂၤတမံၤန့ၣ် ပဝဲလၢသုးက့ယဲၢ်ကီၢ်ဖးပူၤတမ့ၢ်န့ၣ် လၢညါန့ၣ် ကရံၣ်နံၣ်ဂီၤန့ၣ် ထံသဘျ့ကီၢ်သဘျ့ ခဲအံၤန့ၣ် ပတအိၣ်ဒီးလၢပမဲာ်န့ၣ် ပတသ့ၣ်နီၣ်လၢထံသဘျ့ကီၢ်သဘျ့ အဝဲန့ၣ် ဒ်လဲၣ်ဒ်လဲၣ်ဒီး ဒ်သိးပဖုဘီန့ၣ် လီၢ်ကီၢ်ထံသဘျ့ကီၢ်သဘျ့ခီၣ်ထံးန့ၣ် ဘၣ်လီၤ. အဃိန့ၣ် ကီၢ်သူလ့ၤသုးမုၢ်ဒိၣ်န့ၣ် ဒါလီၤဝဲန့ၣ်ဘၣ်လီၤ. ဒီးဝံၤတဲတဲလၢ ထံချၢကီၢ်ချၢန့ၣ် ပှၤဒါလီၤက့ၤ ကီၢ်သူလ့ၤအါမံၤန့ၣ် တၢ်တခါဃီအံၤလီၤ. ဒီးထံဖိကီၢ်ဖိန့ၣ် ကမၤဖှိၣ်က့ၤတၢ်ပနီၣ်ဒ်သိးအဒ့ၣ်သ့ၣ်တဖၣ်န့ၣ် မ့ၢ်ဒၣ်တၢ်တခါလၢပထုးထီၣ်ဟးထီၣ်ကွံာ်ပသး ပတအဲၣ်ဒိးကဲဘျုးဒီးပယီၤဘၣ်န့ၣ်. နကွၢ်ကသိးပကွံာ်သုးက့ယဲၢ်ထုးထီၣ်လံာ်န့ၣ် အဝဲ ကသိးပတလဲၤတ့ၢ်ပယီၤမဲဘၣ်န့ၣ် အဝဲန့ၣ်လံာ်န့ၣ်ဂ့ၤ, ခိၣ်နၢ်လၢအထုးလံာ်န့ၣ် ခီပညီ အဲၣ်ဒိးထုးကၠီၤစူၤအထံဖိကီၢ်ဖိလၢ သုးကၠီၤစူၤ ပတဘၣ်ထွဲဒီးပှၤဒုးန့ၣ် ပလဲၤမၤန့ၢ်အီၤတသ့ဘၣ်န့ၣ် အဘၣ်လီၤ. နမ့ၢ်ဘၣ်ကွၢ်ဒီးလံာ်လၢလီၢ်ခံတဘ့ၣ်န့ၣ် တဲဒၣ်လၢ ပှၤတဘၣ်တဲသကိးဒီး ကီၢ်သူလ့ၤအါမံၤဘၣ်. တၢ်သ့ၣ်တဖၣ်န့ၣ်ဘျီဒီး နမ့ၢ်ကွၢ်ထံဒီး ဂၤဒ်သိးပှၤက့ၤကးဘၢကဒါပှၤမဲာ်န့ၣ် အဃိန့ၣ် ပအဲၣ်ဒိးတဲလၢ ထံဖိကီၢ်ဖိမ့ၢ်နီၤ ပတၢ်သးထီၣ်န့ၣ် ပဆိကမိၣ်ဒၣ်မ့ၢ်တချုးဘၣ်န့ၣ် ပလဲၤမၤကမၣ်ဘၣ်ပှၤလၢ ပတံၤသကိးလၢ အမ့ၢ်တၢ်ဂံၢ်တၢ်ဘါလၢပဂီၢ်တဂၤသ့သ့မ့ၢ်နီၤ ပအဲၣ်ဒိးတဲယၤန့ၣ် အဝဲန့ၣ် ပအဲၣ်ဒိးဟ့ၣ်ဂံၢ်ဘါယၤန့ၣ် ဒီးလၢအဂုၤအဂၤမ့ၢ်န့ၣ် နအဲၣ်ဒိးတဲဒ်လဲၣ်. ဒ်သိးနတဲမုၢ်ကၢၢ်န့ၣ်လီၤ မ့မ့ၢ်ယၤဒီးယနၢ်ပၢၢ်ဖးရှဲ ဘၣ်ဃးလၢ ထံအဃဲၤအိၣ်ဒီးညၣ်အဃဲၤအိၣ်ဒီးန့ၣ် အဝဲန့ၣ်လီၤတံၢ်လီၤ တရူး ဘၣ်မနုၤလဲၣ် ပှၤကမၤတၢ်ခဲခဲန့ၣ်ဒီး တရူးလီၤတၢ်မိၢ်လံၤမိၢ်ပှၢ်န့ၣ် အဃိဒီးဒ်သိးကကဲထီၣ်လိၣ်ထီၣ်အဂီၢ်န့ၣ်ဒီး ဖဲအိၣ်လၢကီၢ်အမဲရကၤန့ၣ်န့ၣ် တုၤလၢတၢ်ဆူးတၢ်ဆါမ့ၢ်လီၤစှၤန့ၣ် doctor န့ၣ် အဝဲန့ၢ်ဘၣ်အစ့တအိၣ်လၢၤဘၣ် ပှၤဆါတအိၣ်လၢၤဘျီန့ၣ်ဒီး အဝဲအစ့တအိၣ်လၢၤဘၣ် တၢ်လၢ doctor တဂၤန့ၣ် န့ၢ်ဘၣ်စ့ခီပှၤဆါအိၣ်လီၤ. ဒ်သိးလၢပှၤဆါကအိၣ်ထီၣ်အဂီၢ်န့ၣ် အဝဲကဘၣ်ဒုးအီၣ်တၢ်မနုၤအဃၢ်လဲၣ်န့ၣ် အိၣ်ပာ်လၢတၢ်ရဲၣ်တၢ်ကျဲၤ ခဲလၢာ်ခဲဆ့လီၤ. အဝဲန့ၣ်လၢကသံၣ်ကပၤ တုၤလၢတုၤလီၤကသံၣ်န့ၣ် ကသံၣ်တနီၤနီၤန့ၣ် တၢ်ဃၢ်တနီၤနီၤန့ၣ် ပှၤသးသမူတူၢ်ဝဲတန့ၢ်ဘၣ် တနီၤပှၤသးသမူတူၢ်ဝဲသ့လီၤ. နာ်က့အဆဲးကွၢ် percent ဒံး တၢ်သ့ၣ်ညါဘၣ်ကဲလံ ခီဖျိနအိၣ်လၢကီၢ်အမဲရကၤန့ၣ် ပှၤဆါလၢအတူၢ်တၢ် ကသံၣ်ဝဲကန့ၢ်န့ၣ် ပှၤအိၣ်ဆံးအါလဲၣ် ပှၤတအိၣ်ဆံး doctor ဖးဒိၣ်လၢသ့ၣ်ညါလဲၣ်ကၠီလံ မ့ၢ်ဒုးဒီးတၢ်ဆါဝဲန့ၣ် တၢ်ဃၢ်ဝဲန့ၣ်န့ၣ် ပှၤလၢအိၣ်ဒီးဆံၣ်ဆၢ တၢ်ဆၢတၢ်ဃၢ်တၢ်ကျါန့ၣ် တၢ်ဘၣ်ကနၣ် ဒီးတနီၤနီၤကသံဒၣ်လဲာ်ကအိၣ် အဝဲန့ၣ်ပှၤ လၢမုၢ်ကျိၤဝဲၤကွာ်န့ၣ်က့ၤန့ၣ်လီၤ. မုၢ်ကျိၤဝဲၤကွာ်န့ၣ်ဒီး ပှၤတဘျီဃီန့ၣ်ဒီး ထံဖိကီၢ်ဖိမ့ၢ်တြီလံဝဲမၤတဂ့ၤမၤတဂ့ၤ ပထံၣ်လၢဃိၣ်လိာ်ကျိန့ၣ်ဒီး ပှၤတြီဝဲဖးယံာ်လံန့ၣ် ဒီးတဘျီတခီၣ်သုးလဲၤပာ်ဖျါလီၤသးက့ၤ နာ်က့ဒီးတရူးန့ၣ်သ့ၣ်ညါဝဲ နကဘၣ်မၤဆိတဆီတဆီဒ်လဲၣ်န့ၣ်ဒီး ပအဲၣ်ဒိးတဲပှၤလၢအိၣ်ဖဲန့ၣ်သ့ၣ်တဖၣ် မ့ၢ်ကနတဲဝံၤလံ ပှၤကမၤတုၤဒၣ်လဲာ်လၢ တၢ်ပှၤသးပှၢ်တဲပာ်ဃိၣ်လိာ်ကျိန့ၣ် ကလီၤသံဟး သ့က့ၤ တၢ်ဝဲန့ၣ်န့ၣ် အဟဲထီၣ်လံအဃိဒီး ပမ့ၢ်တပလီၢ်ပသးဘၣ်န့ၣ်ဒီး တၢ်ကီတၢ်ခဲဘၣ်ပှၤသ့ လီၤဆီပှၤသုးက့ယဲၢ်သ့ၣ်တဖၣ်န့ၣ်န့ၣ် ယဲယအဲၣ်ဒိး ယအဲၣ်ဒိးတဲထွဲနတၢ်ခါန့ၣ်မး ပှၤလၢ လၢအံၤလၢဝဲန့ၣ် လဲၤအိၣ်သကိးလိာ်သးတသ့ဘၣ်န့ၣ် ခီပညီတၢ်သိၣ်တၢ်သီကဟဲတဲတခါ ဖီၣ်လိာ်စုဒီးပှၤဒုးန့ၣ်တဂ့ၤ လဲၤကတိၤတၢ်ဒီးပှၤဒုးန့ၣ် သုမ့ၢ်လဲၤတပကဟံးန့ၢ်ရ့ ပကဟံးဒီးပကစံၣ်ညီၣ် ပကမၤ အဝဲန့ၣ်န့ၣ် မ့ၢ်ဒၣ်သိးတၢ်မၤလီၤသံတၢ်ဆၢတခါ ဘျီဒုန့ၣ် ပဝဲပှၤသုးက့ယဲၢ်ဖိန့ၣ် တဘျီခီၣ်ပှၤကညီတနီၤနီၤန့ၣ် ပတဲဖုဘီဒု အဆါတလၢန့ၣ်အိၣ်တနီၤ နာ်က့ယအဲၣ်ဒိးတဲန့ၣ် တမ့ၢ်အဝဲအၢထဲန့ၣ်ဘၣ် ဘၣ်ဆၣ်နာ်က့တၢ်လဲၤမၤအၢလီၤန့ၣ် အဝဲန့ၣ် အတၢ်ကဲထီၣ်တၢ်ကီတၢ်ခဲ နာ်က့ခဲအံၤပမ့ၢ်ဂဲၤဆၢထၢၣ် 2025 န့ၣ် အဝဲဃၣ်သးနံၤဒံး တၢ်ဆၢကတီၢ်အိၣ်ဒံးတထံၣ် အဝဲဃၣ်သးမ့ၢ်တနံၤန့ၣ် ဆူမဲာ်ညါန့ၣ် ကၠိကီၢ်ဝဲမ့ၢ်တၢ်ဘှံးတၢ်ဘါကနုာ်လီၤဖျုးဖျုးလီၤန့ၣ်န့ၣ် ဘံဘူစၢၤသၢထံဖိကီၢ်ဖိတယါတၢ်တဘၣ်ဒီး အဝဲန့ၣ်ကဒၢလံ ဘျီဒ်ယအဲၣ်ဒိးတဲတခါ အဝဲဒၣ်ပအဲၣ်ဒိးဃ့ကညးပဖုဘီမးနီၤ ကဝံသးစူၤနၢ်ပၢၢ်ပဝဲ ဘျီဒီးပှၤတနီၤတဲဒၣ်လၢ ပအိၣ်လၢထံချၢကီၢ်ချၢ ပဟဲက့ၤလီၤ ဟဲက့ၤဒ်န့ၣ်ဒ်န့ၣ် ပှၤပာ်ဒံးဘၣ်န့ၣ် ဒ်သိးပက့ၤသုတဘူၣ်ယါန့ၣ် အအိၣ်က့ၤ အဃိန့ၣ် ပအဲၣ်ဒိးဃ့ကညး အိးထီၣ်က့ၤပမဲာ် ပမ့ၢ်တအိးထီၣ်နါစိၤပမဲာ်န့ၣ် ပဟးမၤသံကြီတၢ်ခဲကိာ်န့ၣ် အကမူၤကမၣ် ဖုဝါဖီဖုတဲပှၤလၢညါန့ၣ် ပမ့ၢ်ပာ်ဖှိၣ်သးဒီးတရူးပယီၤဘျီန့ၣ် ပှၤကညီဖိန့ၣ် အကသံ တနံၤတဂၤတနံၤတဂၤကသံလီၤ. နာ်က့သံန့ၣ် အတသံလၢကျိအဃိဘၣ်, အပူၤလီၢ်တဖျါလၢၤဘၣ်. ကသံလၢအီကသံၣ်ကသီတနီၤ, သံလၢတၢ်ဆိကမိၣ်တနီၤ, သံလၢအကစၢ်မၤသံလိာ်သးတနီၤ. ဘျီန့ၣ် ပှၤမၤသံအီၤန့ၣ် ပှၤတကူးလၢဃဲၤကနၣ်ဘၣ်, ပှၤကူးလၢဃဲၤကနုာ်, ပှၤကူးလၢဃဲၤကနုာ်အခီပညီလဲၣ်, အခီပညီန့ၣ် ပှၤကညီတဂၤလၢဃဲၤကနုာ်နာ်က့န့ၣ် အသံသ့လီၤမးနီၤ. ဒီးအဂၤတမံၤ တၢ်ရ့ဒိၣ်အိၣ်ဒံးတခါ ဝဲဒၣ်ပဖုဘီန့ၣ် အပူၤကွံာ်န့ၣ် ကလဲၤစၢၤပှၤလၢ ထံသဘျ့ကီၢ်သဘျ့လီၤ. ခဲနာ်က့အသးအိၣ်ဒ်န့ၣ်လီၤ. အပူၤကွံာ်အမၤတၢ်ဒ်သိးလၢပှၤကညီဖိလၢကီၢ်ပူၤကီၢ်ချၢခဲလၢာ်ပာ်ဖှိၣ်သးလၢလဲၤသကိးတၢ်လၢ white paper တဘ့ၣ်န့ၣ် ပှၤတနၢ်ပၢၢ် ပှၤတသ့ၣ်ညါကိးဂၤဒဲးဘၣ်. သုးက့ယဲၢ်ဖိန့ၣ်တသ့ၣ်ညါခဲလၢာ်ဘၣ်. ပမ့ၢ်တဲယဲတဂၤ ပတဲဂၤ ဖုဘီန့ၣ်အဂ့ၤလီၤ. တၢ်အိၣ်လၢအလီၢ်ခံ တၢ်တမၤဂ့ၤစၢၤဘၣ်န့ၣ်အိၣ်. အဃိန့ၣ် အဝဲကဘၣ်အၢၣ်လီၤသးဒ်သိးကလဲၤ white paper န့ၣ် တကလး 7 မၢ တကလး 7 မၢလၢပှၤလဲၤတၢ်န့ၣ် သရၣ်အကတၢၢ်သ့ၣ်တဖၣ်န့ၣ် လဲၤသကိးကျဲလၢညါကျါန့ၣ် ပှၤကီၢ်ပူၤကီၢ်ချၢ ပှၤသုးက့ယဲၢ်ခဲလၢာ်န့ၣ် သးလီၤပလိာ်လၢသးလီထံသဘျ့ကီၢ်သဘျ့ ကလဲၤသကိးလီၤ. ဘၣ်ဆၣ်နာ်က့တၢ်အိၣ်လၢ white paper အဒွဲပူၤတနီၤန့ၣ် အကတိၤတၢ်န့ၣ် ဖျါသးလၢ အတၢ်စံးတၢ်ကတိၤတနီၤန့ၣ်ဆူၣ်, သံကွၢ်ပဝဲလၢထံချၢကီၢ်ချၢ ဒ်သိး KTLA သုးခိၣ်နၢၤဒါန့ၣ် နဟီၣ်ခိၣ်ဆံးအါလဲၣ်, နကွၢ်က့ၤသံကွၢ်နဟီၣ်ခိၣ်ဆံးအါလဲၣ်နီၤ, တၢ်ကတိၤကျါန့ၣ် တၢ်ကတိၤကံၣ်ဃ့ထီၣ်ဒီး ဘျီန့ၣ်နပှၤဂီၤဆံးအါလဲၣ်, နပၢနံၣ်အီၤဆံးအါလဲၣ်, ခီပညီတၢ်သးယဲန့ၣ် ဟဲဒုးဘၣ်ထံးတၢ်ဖဲန့ၣ် အိၣ်ဖဲယဲၢ်, ဒီးဝံၤတဲတဲန့ၣ်ဒီး တၢ်တကလး 7 မၢ တကလး 7 မၢန့ၣ် ပှၤလၢအိၣ်လၢက ကစၢၢ်ခံလိကျါန့ၣ် အပာ်ဃုာ်ပာ်ဂီၢ်လၢတၢ်တခါအံၤပူၤဒီဒူၣ်, ဘျီဒုးဃုမူဃုသကိး, လၢခံတၢ်ခဲအံၤခါန့ၣ်တကဲထီၣ်ဘျီဒုး, မ်မ့ၢ်ကိးညါလၢပှၤတကိးလိာ်သးလၢ scammer scammer န့ၣ်ကိးညါလံ, ပှၤမ့ၢ်ကိးန့ၣ် ပှၤကညီထံလီၢ်ခဲဘျါတဘျုးဂၤ, နာ်က့အတဲတၢ်တမုာ်လၢၤဘၣ် တနီၤန့ၣ်, ဘၣ်ဆၣ်သနာ်က့န့ၣ် ပှၤလၢအက့ၤလီၤ 2023 လၢအကက့ၤန့ၣ် ထံၣ်လိာ်သးဒီးဖုသီ ဘၣ်ဆၣ်နာ်က့လၢပဒိၣ်ထူထူလ့န့ၣ် အဝဲအဘှံးဘှါတၢ်ဖဲန့ၣ်, အဝဲန့ၣ်ထံဖိကီၢ်ဖိတသ့ၣ်ညါဘၣ်, ပှၤမၤဘှံးဘှါ ပှၤမၤဟးဂီၤဖုဘီန့ၣ် မတၤမတၤန့ၣ် ပှၤတသ့ၣ်ညါဘၣ်ဒၣ် အဃိန့ၣ် တဟီန့ၣ် ထံဖိကီၢ်ဖိကြၢးသ့ၣ်ညါမးနီၤ, အဘျီန့ၣ် လံာ်ဝါတဘ့ၣ်န့ၣ် ခဲအံၤန့ၣ် အိၣ်တ့ၢ်လၢ computer ပူၤဒီး ကဲထီၣ်ဝဲပှၤထံၣ်ကမၣ်လၢဖုဘီန့ၣ် တလဲၤတၢ်ကတၢၢ်ကတၢၢ် တမၤတုၤထီၣ်ထီၣ်ဘးဒီး, ဘၣ်ဆၣ်သနာ်က့န့ၣ် လၢလီၢ်ခံပှၤသးပှၢ် control အီၤန့ၣ်, အဃိန့ၣ် မ့ၢ်တၢ်ကီတၢ်ခဲလၢအဂီၢ်အဃိန့ၣ် ကဲထီၣ်က့ၤတၢ်ကီတၢ်ခဲက့ၤ နတၢ်ဆၢကတီၢ်အိၣ်ဒံးလၢကဘၣ်ကဲဘျုးလိာ်သးန့ၣ် ကျဲအိၣ်ဒံး, ဒီးဂၤတမံၤန့ၣ် ပဝဲကစၢၢ်ခံလိကျါနီၤ ခဲအံၤန့ၣ် ပပာ်ပသးလၢ ပတၢ်ထံၣ်န့ၣ် ပတအိးထီၣ်ပမဲာ်ချံ ပတအိးထီၣ်ပသးနီတဘျီ ပဆိကမိၣ်လီၤလၢ ကယဲၢ်တၢ်အိၣ်လၢသုးက့ယဲၢ် ကပံာ်ဟီၣ်ခိၣ် ထူလၢာ်အိၣ်လံဒီး မ့ၢ်ဒၣ်ပှၤတဒူၣ်န့ၣ်အတၢ်, မ့ၢ်ဒၣ်ပှၤတထၢန့ၣ်အတၢ်, ပဆိကမိၣ်လီၤပှၤဒူၣ်န့ၣ် ဖဲကမၤကအီၣ်ဒီးအဝဲပှၤဒီး အနီၢ်နီၢ်န့ၣ် ပတအိးထီၣ်ပမဲာ်ဘၣ် ထံဖိကီၢ်ဖိပှၤဒီတကလုာ်တၢ်လီၤ. ဒီးဝံၤတဲတဲန့ၣ် ပှၤမ့ၢ်မၤန့ၣ် ပှၤတဲလီၤသုးမုၢ်သံၣ်ဘိတၢ်လိၣ် သုးမုၢ်သံၣ်ဘိတၢ်လိၣ်, ပမ့ၢ်တဲလၢသုးမုၢ်သံၣ်ဘိအတၢ်လိၣ်ဒီး ပတဲလံသုးမုၢ်သံၣ်ဘိတၢ်လိၣ် သုးမုၢ်သံၣ်ဘိသံလံ, ခဲပမ့ၢ်တလဲၤန့ၣ် အကျဲလၢထံသဘျ့ကီၢ်သဘျ့ ပမ့ၢ်လဲၤတဒူၣ်ဃီဒီးမံတကိးတကိးပယီၤန့ၣ် သုဆိကမိၣ်ဝဲ, တၢ်ဝဲန့ၣ် ပှၤတလံၣ်အီၣ်လီအီၣ်လိာ်သးယၤ အဝဲန့ၣ် ပဘၣ်ဆိကမိၣ်, နတမ့ၢ်တဲဆါ တၢ်ဆၢကတီၢ်အိၣ်လၢပှၤကညီခဲအံၤန့ၣ် ကဘၣ်ဖုသံနီၤ, ခဲအံၤန့ၣ်အိးထီၣ်က့ၤ တၢ်ဒီသဒၢပမဲာ်တခါ အဝဲန့ၣ်န့ၣ် မ့ၢ်ဒၣ်လၢပယခီပနီၤ, ပအဲၣ်ဒိးတဲနၢ်ဟူနၢ်သးက့ၤကန့ၣ်မးနီၤ, အခဲအံၤန့ၣ် တၢ်လၢ ပယီၤန့ၣ် အစုဒ့ခံခီ, ကတဲပၠးအီၣ်ဆၣ်န့ၣ် အစုဒ့ခံခီ, အစုဒ့လၢအဆွဲတဖၣ်န့ၣ် ဟဲလီၤဝဲဒၣ်ဆူ အီၣ်ဆၣ်စူၣ်ကၠံ NLD, NLD ဝံၤလီၤန့ၣ် က့ၤကဲထီၣ်ဝဲ NUG, NUG ခဲလီၤန့ၣ် အဝဲဟဲက့ၤဖီၣ်လိာ်အသးဒီး KNU အခိၣ်နၢ်စှၤဂၤ, ဘျီ ထံဖိကီၢ်ဖိမၤတကံၢ်မၤတကိးအဖဲန့ၣ်တခါ, အန့ၣ်အစုတပၤ, စုလၢအဝဲတပၤန့ၣ် မၤဆလး နဝတ နအဖ ဟဲက့ၤလီၤတုၤမ့ၢ်အီၤလဲၣ်, အစုအဝဲတပၤန့ၣ် အစုစံးဝဲတပၤန့ၣ်, အဝဲန့ၣ်န့ၣ် ဟဲက့ၤလီၤတုၤလၢခဲအံၤဒီး သုးခိၣ်ကၠီၣ်န့ၣ်သ့ၣ် ထံသူၣ်သ့ၣ် မၤတသ့မၤတဘၣ်န့ၣ်, အဃိန့ၣ် စုခံခီနာ်က့န့ၣ်ဆိကမိၣ်လီၤ, နမ့ၢ်က့ၤလူၤထီၣ်က့ၤတဆီတဆီန့ၣ် က့ၤဘျံးလီၤဆ့ကၤတဆီဆီန့ၣ် အက့ၤဒၣ်အခိၣ်သးဃ့န့ၣ်ဖျၢၣ်ဃီအီၣ်ဆၣ်လီၤ. အန့ၣ်ထံဖိကီၢ်ဖိ တအိးထီၣ်မဲာ်ဒီးတထံၣ်တသ့ၣ်ညါဝဲဘၣ်. အခဲအံၤန့ၣ် ပဝဲပတဲလၢပအိၣ်ကစၢၢ်ခံလိကျါသုးက့ယဲၢ်န့ၣ် ပတဲလၢ ဝဲပသုးဖိဒုး ပမၤလီၤမၤတံတံလီၤတၢ်တဘၣ်န့ၣ်မ့ၢ်လီၤ. ဘၣ်ဆၣ်သနာ်က့န့ၣ် NUG န့ၣ် အမ့ၢ်ပဒိၣ်တဖု, ဘျီန့ၣ် NUG န့ၣ် အဝဲအသုးအိၣ်ဒံးတဖုကိးလၢ BPLA တဖုန့ၣ်, အဝဲန့ၣ်မ့မ့ၢ်တၢ်မနုၤန့ၣ် ခီပညီပဒိၣ်တဖုဒီးအဂၤလီၤ အသုးလီၤ. တၢ်တဖုန့ၣ်အဂၤဒၣ် NUG လီၤ. အဘျီန့ၣ်န့ၣ် NUG န့ၣ် မ့ၢ် KNU အိၣ်န့ၣ်အပူၤဒီး control လီၤ အဝဲကမၤအီၤမုၢ်ကျိၤဝဲၤကွာ် ဘျီဒ်သိးမုၢ်ကျိၤဝဲၤကွာ်န့ၣ် ဝဲသုးသ့ၣ်တဖၣ်န့ၣ် ကဘၣ် control လီၤ. ခဲပှၤဟဲပှၤတနီၤလဲၤ လဲၤဒုးထံၣ်ကမၣ်ဒၣ်ဖုသးပှၢ်ဒ်သိး ကဲ BPLA တဖုန့ၣ်အိၣ်ဖဲ ဘျီဒ်န့ၣ်နစုညါခီလဲၤ control ညီပှၤတဖု နကဲနခိၣ်န့ၣ် အနီၢ်ပှၤမၤဟးဂီၤပဖုလီၤဒီး ဖုန့ၣ်အခီၣ်ထံးဂ့ၤလီၤ. ခီပညီပှၤမၤဂၤန့ၣ်ဂၤန့ၣ် ကွၢ်တၢ်တဝးက့ၤဝဲ အဃိန့ၣ်န့ၣ် ထံဖိကီၢ်ဖိတထံၣ်တသ့ၣ်ညါက့ၤပှၤသးပှၢ်တၢ်ကီတၢ်ခဲဘၣ်. အဃိန့ၣ်န့ၣ် ပအဲၣ်ဒိးလၢထံဖိကီၢ်ဖိသုးမုၢ်သံၣ်ဘိခဲအံၤန့ၣ် ဆီတလဲကျဲ မၤစၢၤက့ၤဖုအံၤ မၤန့ၢ်တန့ၢ်ဒီးမၤကွၢ်ကွၢ်သၢ မ့တမ့ၢ်ဒၣ် အတၢ်ကီတၢ်ခဲက့ၤ ပမၤဂ့ၤတဂၤလီၤဒီးပှၤ နမၤတဂၤတမ့ၢ်ဘၣ် ဟီၣ်ခိၣ်ဖျၢၣ်ဒီတဖျၢၣ် ပှၤကညီဒီတဖုန့ၣ် ကဘၣ်ထံၣ်ကဘၣ်သ့ၣ်ညါလီၤ. မၤတဂၤပှၤဆိကမိၣ်လၢ ပမၤနၢ်ကၠိဒီးဟီဒီး အဘျီန့ၣ်န့ၣ် နမ့ၢ်တပလီၢ်သးန့ၣ် ကီၢ်သူလ့ၤသုးမုၢ်ဒိၣ်န့ၣ် ပှၤမ့ၢ်ဆီတလဲဒီးအမ့ၢ်သီတံၢ် က့ၤယွၤနၤဆူ BPLA အပူၤန့ၣ် အသ့သ့ တၢ်လၢပယီၤန့ၣ်နံၣ်ဖးလံာ်ဆ့ဖးထီ အဘျီန့ၣ် KNU အပဒိၣ်န့ၣ် ယံာ်ယံာ်မ့ၢ်က့ၤယွၤလီၤန့ၣ်ဆူ NUG ဝံၤန့ၣ် တၢ်ခဲလၢာ်န့ၣ် အကဲတၢ်တၢ်လၢအီၣ်ဆၣ် ထံဘၣ်ခိၣ်လီၤ. အဃိန့ၣ် ကမျၢၢ်န့ၣ်ကဘၣ်ထံၣ်ဒၣ်ဝဲန့ၣ် ဒီး ပမ့ၢ်ဆၢထၢၣ်လၢပကစၢ်ဒၣ်ဝဲ သုးက့ယဲၢ်န့ၣ် လၢညါန့ၣ် တမ့ၢ်ပှၤဆံးဘၣ်. ခဲအံၤန့ၣ်တမ့ၢ်ပှၤဆံးဘၣ်. အခိၣ်နူာ်ဂ့ၤလီၤ. ကီၢ်မုၢ်တြီၤ တၢ်လီၢ်ဂၤပှၤတဲကီၢ်နီၢ်ခါဒီး ကီၢ် ဖးပူၤ ကီၢ်မုၢ်တြီၤ ကီၢ်ဖးပူၤ ကီၢ်သဘျ့လၢညါန့ၣ် အဃိန့ၣ် ခဲပှၤမၤကမၣ်ပှၤသးပှၢ်လီၤ. ဘျီဒုးပဝဲဖိလံၤတနီၤဒုး ပထံၣ်ထံၣ်ဒီးမ့ၢ်ကမၣ်လီၤ ပသးက့ၤထံၣ်ကမၣ်ပှၤသးပှၢ်. နာ်က့ဒုးပှၤသးပှၢ်န့ၣ် မ့မ့ၢ်တၢ်တမံၤ ပတဲဒိငိၣ်ဆံကျိန့ၣ်ယါ ဘုလိာ်ကျိန့ၣ် ကဆှီထီၣ်လီၤအခီၣ်ထံးန့ၣ်, မ့ၢ်လၢတၢ်လဲၤတ့ၢ်မုၢ်လီၤ တၢ်တဟါမၤဟးဂီၤဂ့ၤအီၤန့ၣ်ဟီ. အဃိန့ၣ် ပမ့ၢ်ကွၢ်ထံတၢ်မ့ၢ်တၢ်ပၢတၢ်ပြးန့ၣ် ကွၢ်မ့ၢ်ထံ ဒီးအဂၤတမံၤန့ၣ်န့ၣ် ယဲယအဲၣ်ဒိးဃ့ကညးပဖုဘီ, ပပာ်လုၢ်ပာ်ပှ့ၤအီၤဖးဒိၣ်လီၤ. ယဲဒၣ်အဝဲမ့ၢ် လၢညါပဒိၣ်ထီၣ် ပတၢ်သိၣ်တၢ်သီတၢ်လၢပနၢ်ပၢၢ်န့ၣ် ပန့ၢ်ဒၣ်ပှၤတဒူၣ်န့ၣ်အိၣ်လီၤ. ဒီးခဲအံၤဘၣ်မနုၤပှၤဘၣ်မၤလီၤပြံပြါပတၢ်ထံၣ်တၢ်ဆိကမိၣ်လီၤန့ၣ် အဝဲပှၤမၤတၢ်ကန့ၣ်တနီၤ ပအဲၣ်ဒိးတဲလၢ ပဖုဘီန့ၣ် ကဝံသးစူၤဘၣ် ပှၤ ကွၢ်တၢ်မ့ၢ်ဂၢၢ်ဂၢၢ်တခီ ပှၤအိၣ်လၢထံကျါကီၢ်ကျါန့ၣ် တမ့ၢ်အထီဒါနၤခဲလၢာ်ဘၣ်. နာ်က့တၢ်လၢ အဟဲမၤဘၣ်ဒိဖုဘီန့ၣ် ပကကွၢ်တကိး ပကတဲဟီတကျါန့ၣ် နတတဲန့ၣ် ပတဲလၢဖုဘီတၢ်ကမၣ်လီၤ. နာ်က့လၢတၢ်ဟဲမၤဟးဂီၤတၢ်ဒုးအီၤ ပတတဲနီတဂၤဒီး န့ၣ်ဟီ က့ၤဆူကမျၢၢ် တဟါညါဒီး ကနၣ်ဝဲဒ်ဆူနၢ်ကထူၣ်ဖျိထီၣ်ဖးရၣ်, မ့ၢ်ပှၤတတဲအါဘၣ်မး ပဘၣ်တဲအါလီၤယံၤမး ဒ်သိးလၢပှၤကထံၣ်တၢ်ဂ့ၢ်ဝဲအံၤ ဒ်သိးလၢ ဒ်သိးယတဲလၢညါန့ၣ်လံ ပှၤတဂၤခီၣ်လီၤဖိန့ၣ်ဒီး ပှၤဘံၣ်အီၤဃံဒီးဃံဒီး ပမ့ၢ်တထုးအီၤယံာ်ယံာ်ဒီး အကလီၤဘျၢကတၢၢ်လီၤမး နာ်က့နမ့ၢ်ထုးဒီး နထုးဒီးအဘ့ၣ်တကုာ်ကုာ်တဘျီ ပှၤကသးပှ့ၤနၤ တဲလၢနဟးမၤလီၤတဘျုးဝဲဆူပှၤခီၣ် နာ်က့ဒီး ဘၣ်တူၢ်ဆါမဲာ်သးတကဲး ဒ်သိးနတဲ အဃိဒီး ပအဲၣ်ဒိးလၢ ထံဖိကီၢ်ဖိကမျၢၢ်ကထံၣ်တၢ်ခဲအံၤ ပတတဲ အတကွံာ်တကွီၢ်ခဲလၢာ် ပတဲယါအံၤဆိကမိၣ်သးဒီး သုကစၢ်န့ၣ် သုဆိကမိၣ်န့ၣ်က့ၤ ကွၢ်ဒီးဃုသ့ၣ်ညါအါထီၣ်က့ၤန့ၣ် ယဆိကမိၣ်သးသုကထံၣ်လီၤယဲ. ဒီးဘျီဂၤတခါ ပှၤဟဲတဲပှၤန့ၣ် အါတက့ၢ်လၢ သုးခိၣ်ကျၢၢ်နဒါန့ၣ် အတအိၣ်ခိၣ်တၢ်အိၣ်ဖှိၣ်လၢအကတၢၢ်ဘၣ်. ဒီးပဒိၣ် သုးခိၣ်ဒံၣ်ကွဲလၢသုးက့နွံန့ၣ် အဝဲပာ်ကမၣ်သုးခိၣ်နဒါတဲတၢ်လၢပှၤလဲၤအိၣ်ဖှိၣ်န့ၣ် တၢ်ဝဲန့ၣ်န့ၣ် ပနၢ်ဟူလၢမ့ၢ်လဲၤအိၣ်ဖှိၣ်န့ၣ် ပှၤကစှီၤလီၤ တၢ်န့ၣ်ကကဲထီၣ်သဝီဖိ ဒီးသုးက့ယဲၢ်နာ်က့န့ၣ် ပတဲအဒိ မ့ၢ်မၤတၢ်အိၣ်သကိးဘျီ နကွၢ်အိၣ်ဒီးဟ့ၣ်ဟးလီၤ. နကွၢ်ထံဝဲပဒိၣ်ပှၤ ပှၤဟဲတဂၤတဂၤပျံၤပျါန့ၣ် ဝဲပလဲၤပကွၢ်ပဒိၣ်အီၤလီၤ တၢ်ဘံၣ်တၢ်ဘၢဃံတ့ အဒိခဲသုးခိၣ်နဒါမ့ၢ်လဲၤဘၣ်ဝံၤလၢသုးက့ယဲၢ်ပူၤန့ၣ် အဝဲန့ၣ်ပှၤအိၣ်လၢတဂၤလၢ India ဒီးပျၢ်သုးမုၢ်သံၣ်ဘိဃံဃီဒီးန့ၣ် အတၢ်ကိၢ်တၢ်ဂီၤန့ၣ်အိၣ်လံတကဲးလံအဒိ အဘျီလံာ်ဟးဒီးလၢပှၤထုးထီၣ်ဂဲၤလၢ KNDO သုးခိၣ်ကျၢၢ်န့ၣ် အဝဲန့ၣ်န့ၣ် အတုၤဘၣ်ခူသူၣ်တၢ်တကဲးဖိက့ၤ နာ်က့န့ၣ် တံၤသကိးလၢတၢ်ချၢတနီၤဒီး အဲၣ်ဒိးဟ့ၣ်ဂံၢ်ဘါန့ၣ်အိၣ်လီၤ. ဘၣ်ဆၣ်နာ်လၢ သုးခိၣ်ကျၢၢ်နဒါန့ၣ် အမဲာ်ချံန့ၣ်ကွၢ်တၢ်လၢပဒိၣ်ထူထူလ့သ့ၣ်လၢပှၤထုးထီၣ်တၢ်သ့ၣ်တဖၣ်န့ၣ်ဟီ အဒိဝဲကစၢ်ဒီဝဲၢ်န့ၣ်သ့ၣ်ညါလိာ်သးလီၤ. ဘၣ်ဆၣ်လၢပှၤမဲာ်ညါန့ၣ် ကဘၣ်အိၣ်ဝဲဂၢၢ်တပၢၢ်ကဲလီၤ. ဘၣ်ဆၣ်သနာ်က့န့ၣ် ပှၤနီၢ်ထံၣ်ဆီၣ်ဘၢအီၤလၢ အိၣ်ဖှိၣ်တကတၢၢ်ဘၣ် တကနၣ်တၢ်သိၣ်တၢ်သီဘၣ်. အဒိခဲအံၤန့ၣ် ပကဟ့ၣ်တၢ်ဒိထံဖိကီၢ်ဖိခဲအံၤ ယၤဂ့ၤနၤဂ့ၤလီၤ. ပှၤမ့ၢ်ဟဲကိးလီၤဆီဘၣ်ဖုနၤတဂၤ အဒိ ခဲအံၤန့ၣ် ပှၤမ့ၢ်ကိးလီၤဆီဘၣ်သုးခိၣ်ကျၢၢ်တဂၤဂၤန့ၣ် လၢမ့မ့ၢ်တၢ်ကီတၢ်ခဲမ့ၢ်အိၣ်ဘၣ်ဖုယၤ အတၢ်ကိၢ်တၢ်ဂီၤအိၣ်က့ၤ ဒ်သိးပှၤဖုဘီပကိးမးဟဲတဘူၣ်ဘၣ် ဒ်သိးတၢ်အိၣ်ဖှိၣ်ယိယိလီၤ. အဒိမ့ၢ်တၢ်ကီတၢ်ခဲပူၤမဲာ်ဂီၤနၤမ့ၢ်နီၤ. အဒိခဲအံၤသုးခိၣ်ကျၢၢ်နဒါန့ၣ် မ့ၢ်အိၣ်ဘၣ်ဖုလၢ သဝီဖိ အိၣ်သဝီဖိန့ၣ် ဒီးယမ့ၢ်ကိးလီၤညီပဒိၣ်တဂၤန့ၣ် မံဒီးတဂ့ၤကဆိဘၣ်အဃိန့ၣ် အဝဲအတဲဝဲ အဝဲဟ့ၣ်အဒိလၢ ဝဲအ့ၣ်ဝါအီၤ အနယတတဲဒံးဘၣ်န့ၣ် အဝဲန့ၣ် နဆိကမိၣ်ဘၣ် အမ့ၢ်အိၣ်ဒ်သိးသဝီဖိန့ၣ် ဝံၤတဲတဲပှၤတဲမ့ၢ်က့ၤကဲသုးက့ခိၣ် ပှၤကအိးထီၣ်န့ၢ်အသုးရ့ၣ်ဃီဧါ သုးက့ဃီဧါ သုးခိၣ်ကျၢၢ်နဒါမ့ၢ်အိၣ်ဘၣ်ဖုဖဲန့ၣ်န့ၣ် အကလီၤဂာ်ဒ်သိးပသုးခိၣ်ဂ့ၢ်နွံဒီး ပဖုဘီဒီး အဝဲအိၣ်တဒူၣ်ဃီထၢခီဖဲန့ၣ် KNU အီၤလၢ NUG ကွဲးဒီး နဆိသုးခိၣ်နဒါဟုၣ်ဒီးကန့ၢ် တၢ်တလီၤဆီန့ၣ် အဃိန့ၣ်ဒီး မ့ၢ်ဝဲဒ်ကီၢ်သူလ့ၤသုးမုၢ်ဒိၣ်န့ၣ် အဂ့ၤလံနီၤ လၢဘၣ်န့ၣ် ကီၢ်သူလ့ၤအါမံၤဒီး ပမ့ၢ်ကွၢ်တၢ်မ့ၢ်ထံထံဒီး မ့ၢ်ဒၣ် ကျဲလၢအလူၤပိာ်စၢၤလိာ်သးကီၢ်ပူၤကီၢ်ချၢဒီး ထံဖိကီၢ်ဖိခဲအံၤဒီး အဝဲဒ်သိးသုးက့ယဲၢ်ထုးဒီးလံာ်လၢ ပတလဲၤတ့ၢ်ပယီၤမဲဘၣ်ဒီး ပမ့ၢ်အိၣ်ဂ့ၤပတၢ်ပနီၣ်လီၤဆီဒီး မ့ၢ်ဒၣ်သိးပထုးဟးဖးကွံာ်ပသးဒီးဒုၣ်ဒါပယီၤဒီး ဒီးပထံၣ်လၢအဝဲန့ၣ်မ့ၢ်ဒၣ် နဒုးတၢ် 70 ဘျဲၣ်လံဒီး ဟးဖးဒီးပယီၤတသ့မ့ၢ်ဂီၤယဘၣ်. ဒီးပှၤတနီၤတဲဒၣ် အသုးမုၢ်သံၣ်ဘိန့ၣ်ဒုးလီၤ ခိၣ်နၢ်ဒ်လဲၤကတိၤသကိးဒီးပယီၤဒ်ဟ့ၣ်ဝဲဒိသိးထံကီၢ်ဂုၤဘၣ်. တမ့ၢ် Ukraine တမ့ၢ်အမဲရကၤ ထံကီၢ်ခိၣ်နၢ်အပှၤဒုးန့ၣ်ဒုးလီၤ အကစၢ်န့ၣ်ကျဲၤတၢ် ကျဲၤတၢ်. အခါပှၤကညီဒီးပယီၤဒၣ်ဒီဖိဒီပၢ်ဒ်သိးလီၤအံၣ်လိာ်သးလီၤဒီး အဝဲနဒုးတနီၤလဲၤကျဲၤတကနီၤတၢ် အဒ်သိးလီၤညီအကၠိကၠီထးန့ၣ် သရၣ်ကၠိခိၣ်လၢဘီတဂၤန့ၣ် အလဲၤအီၣ်ဟုၣ်သရၣ်ကၠိခိၣ်အဆီ ဘျီအဝဲသးကလဲၤဘျီတဲဒၣ်န့ၣ်န့ၣ် လဲၤဖီၣ်ဆီလၢဒၢလီၢ်ခံ အဝဲလဲၤကတိၤတံာ်တာ်တၢ်န့ၣ် တၢ်ဂ့ၢ်ဝီကျါန့ၣ် ထံဖိကီၢ်ဖိန့ၣ် အသ့ၣ်ညါတၢ်ဒီဒူၣ် တဘၣ်ဆိကမိၣ်လၢ ထံဖိကီၢ်ဖိ အမဲာ်ခံနါခံအတိၢ်တၢ်တဘၣ် ထံဖိကီၢ်ဖိအတိၢ်တၢ်ဘၣ်လီၤ နာ်က့ အကွၢ်တၢ်လီၤခဲန့ၣ်. အဃိန့ၣ်ဒီးပဝဲထံဖိကီၢ်ဖိတနီၤန့ၣ် ပတိၢ်တၢ်တသ့လီၤ ပလဲၤဆီၣ်တံၢ်လၢပှၤတဂၤန့ၣ် ပအဲၣ်အီၤပအဲၣ်ဒိးလၢဂၤ ဘျီဒီး ပဲာ်အီၣ်ပဲာ်ဒိးလၢအပဆီၣ်တံၢ်လၢန့ၣ် အနီၢ်နီၢ်န့ၣ် ပှၤဂဲၤပှၤန့ၣ် ပှၤဂဲၤပှၤလၢပှၤဂၤတဂၤဟီ, ပှၤဂ့ၤတၢ်မ့ၢ်ထံကဲ, အခဲအံၤန့ၣ် တၢ်ကနုာ်လီၤဒီဒူၣ်ဒံး တၢ်ကူၣ်ဘၣ်ကူၣ်သ့ကနုာ်လီၤ, တၢ်ဘူၣ်တၢ်ဘါကနုာ်လီၤ, လၢပလဲၤ Washington DC န့ၣ် ပှၤတဲပလီၢ်ဝဲဒၣ်, အခဲအံၤန့ၣ် ယထံၣ်ဝဲဒၣ်တၢ်ကီတၢ်ခဲအိၣ်ထီၣ်ဒံးတခါဒံး, ခီဖျိလၢလံာ်တဘ့ၣ်ဟးထီၣ်တဘျီဃီန့ၣ် တၢ်ကီတၢ်ခဲအိၣ်လၢသရၣ်ဒိၣ်တနီၤဂီၢ်လံ. ယလဲၤထံၣ်တဘျီ ပှၤကွဲဘါယွၤတခါ, သရၣ်လဲၤဘါသကိးယွၤတဂၤ, သရၣ်လဲၤဘါသကိးယွၤ ဘျီလၢအချၢဃံန့ၣ် ကးကွဲးလီၤဒီး KTLA အတၢ်ပှဲၤထီၣ်တနံၣ်အခံနံၣ် အတၢ်စံးဘျုးစံးဖှိၣ်န့ၣ်, နာ်က့ဒီးပှၤကညီဖိဒီး ယအဲၣ်ဒိးဃ့ကညးမး လၢခံသုမ့ၢ်ဟးဘူၣ်ထူဘါယွၤဒီး ဟးဒိတၢ်ဂီၤဟးလးနါကၠိတဂ့ၤ. နာ်က့ဒီး မ့မ့ၢ်သရၣ်လၢအကဒံပှဲၤဒီး အတဘၣ်ယွၤနီတမံၤမးနီၤ, ပဘၣ်ယိၣ်လၢအဝဲသ့ၣ်နာ်က့ ကဆိကမိၣ်ဒံးတၢ်လၢကဘၣ်လဲၤထီၣ်က့ၤလီၤက့ၤကီၢ်ပူၤကီၢ်ချၢဒီး အဝဲပှၤထံၣ်ဝဲလၢ အဝဲ ပှၤပာ်လီၤလၢ်ဒီး အိၣ်ဒီးလၢကီၢ်သူလ့ၤ KTLA လီၤ, ယကွၢ်တၢ်ကီတၢ်ခဲအိၣ်လၢသရၣ်အဂီၢ်က့ၤ, အဃိန့ၣ်ဒီး လၢတၢ်တခါအံၤအဃိန့ၣ် ပတအိၣ်ဒီးတၢ်ဒီသဒၢပမဲာ်ဘျီဒီး ပလီၤဂာ်ဒ်သိး COVID-19 ဆၢကတီၢ်တပယူာ်ဃီဒ်န့ၣ်ဒီး အဝဲထံကဒုဧါ ပအီၣ်ဘၣ် ပှၤမၤလၢာ်မၤလ့အထံကဒုဧါ ပကွၢ်ဒီးဂၤဆှံလီၤ. နီၢ်တၢ်ကူကကွၢ်လၢသုးက့ 2 သုးက့ 7 နၤန့ၣ် နဝဲန့ၣ် ကးဘၢ plastic ကးဘၢမဲာ်န့ၣ် တၢ်တဘၣ်ဃးဘၣ်နီတမံၤ. အဃိန့ၣ် တုၤလၢပကစၢ်သ့ၣ်ခီ ပမ့ၢ်အီၣ်ဘၣ်ထံကဒုကဆှံ ပမ့ၢ်တုၤလီၤန့ၣ် ပှၤအီၣ်တၢ်ထူးတၢ်တီၤမ့ၢ်လၢာ်ဝဲ ပှၤမ့ၢ်မၤဒ်လဲၣ်ဝဲ ပဘၣ်လဲၤမၤတၢ်ငါန့ၣ် တုၤန့ၣ်ထံဖိကီၢ်ဖိ သုးမုၢ်သံၣ်ဘိန့ၣ် တလိၣ်ကူကဆှီလၢၤဘၣ်, တလိၣ်တဲအနီတမံၤလၢၤဘၣ်. အတၢ်ဆၢကတီၢ်မ့ၢ်အိၣ်လၢခဲအံၤဒီး အိၣ်ထီၣ်မဲာ် တဲတံၤတဲသကိးဝဲ, ကဲတၢ်တခါလၢကဟဲနုာ်လီၤလၢပသုးက့ 5 ပူၤန့ၣ် ဟဲခီဖျိမတၤဟံးအံမူဒါလဲၣ်, အဆဲးလီၤမံၤပှဲၤနံၣ်လဲၣ်, အကမၤလဲၣ်, မ့တမ့ၢ်လၢဒ်ထီၣ်ကမၤထီၣ်တခါခါအဃိအကန့ၣ်ဒီး မၤကီဝဲဒီး ဟံၣ်ဖိဃီဖိတဒူၣ်ဃီဒီးသ့ၣ်ညါထွဲလိာ်အီၤက့ၤမးကန့ၣ်မးနီၤ. အဃိန့ၣ်ဒီး ပအဲၣ်ဒိးဃ့ကညးလၢ ပဝဲပှၤကစၢၢ်ခ့လိကျါမးနီၤ, ဒ်ပဆၢတ့ၢ်လံတၢ် ပှၤသုးဖိသံတ့ၢ်လံဒီဒူၣ်ဒီထၢဒီး အဝဲ ပကဂုာ်ကျဲးစၢးက့ၤကျဲဒ်သိးလၢညါ အဝဲကီၢ်ဖးပူၤန့ၣ် ကီၢ်သဘျ့မး, အဝဲန့ၣ်မ့မ့ၢ်ယါန့ၣ်ဒီး မၤသးမုာ်သူၣ်မုာ်သးဒိၣ်အီၤကဲ ပမ့ၢ်ဟးပိာ်လိၤပိာ်ဃီၤပှၤခံဂၤအီၤဒီး ပှၤသးပှၢ်လၢအပိာ်ပယီၤခံပိာ် NUG ခံသ့ၣ်တဖၣ်အံၤ မ်မ့ၢ်လၢအမုၢ်နံၤမုၢ်သီအဂီၢ်မ့ၢ်တအိၣ် မ့ၢ်လဲၤကဒၢတထံၣ် ပှၤလီၢ်ခံဒုးဖီၣ်ထီၣ်တၢ်ဘၣ်လၢၤဝဲလဲၣ်. အဃိန့ၣ် ကဲထီၣ်တၢ်ကီတၢ်ခဲအဃိန့ၣ် မ့မ့ၢ်တၢ်မ့ၢ်ဒီး ဒ်သိးအဆၢတလီၤကဘျါလီၤသးဒီး လဲၤတုၤဖဲလဲၣ် အၢၣ်လီၤတုၤဖဲလဲၣ် မၤကီတခါတခါမး နာ်က့န့ၣ် ပှၤတနီၤတဲတၢ်ဟဲက့ၤလီၤဟဲထီၣ် တလိၣ်ဟဲက့ၤလီၤ တလိၣ်ဟဲက့ၤထီၣ်နီတမံၤဘၣ်. နအိၣ်လၢန့ၣ် နမၤဂ့ၤတအိၣ်လၢမၤဂ့ၤလၢ် တၢ်တမံၤန့ၣ် အိၣ်ထီၣ်မ့ၢ်ကိးဂၤဒဲးဒီး ပာ်ဖှိၣ်ကျဲတကလုာ်ဃီဃီ, အဝဲယဲယတၢ်သးလီၤယဲန့ၣ်မးနီၤ. အဝဲန့ၣ်တၢ်ခွဲးတၢ်ယာ်အိၣ်ဒံးတထံၣ်, တၢ်လၢပဘၣ်တဲဂၤဒုဒီဒုနာ်က့ ပဟ့ၣ်ခီဟ့ၣ်နီၤ ဝံသးစူၤ, အဝဲဒၣ်မ့ၢ်သ့မ့ၢ်ဘၣ်ဒီး သုမ့ၢ်တဲလၢပတဲကမုာ်ဘၣ်န့ၣ် အဝဲဒၣ်ရှါန့ၣ်ကိးဂ့ၤကယဲၢ်သုးက့ယဲၢ်လၢကီၢ်ပူၤကီၢ်ချၢန့ၣ် တဲတကိးဘၣ် မုၢ်ဆါတနံၤတၢ်လဲၤကျဲဘၣ်န့ၣ် အဝဲသ့ၣ်ဘၣ်တၢ်ထံၣ်ဝဲဒ်လဲၣ်န့ၣ် နမ့ၢ်မၤဂ့ၤကန့ၣ် ဒ်သိးတၢ်ပာ်ဃုာ်ပာ်ဖှိၣ်ဒီးတၢ်ထံၣ်ကမၣ်သ့ၣ်တဖၣ်ကလီၤစှၤ, ဝံၤတဲတဲဒီးတၢ်လၢအလဲၤမၤအၢမၤသီ လဲၤမၤအၢထီၣ်သီထီၣ် မၤဝံထီၣ်နါထီၣ်တၢ်တကျါမ့ၢ်န့ၣ် မတၤမတၤန့ၣ် ပှၤကသ့ၣ်ညါက့ၤလီၤတံၢ်န့ၣ်, အဝဲခဲအံၤ တၢ်ဟဲဆီၣ်သဒၢကျါန့ၣ် ပယီၤန့ၣ်တမၤဝဲကစၢ်တီတီ အလဲၤမၤလၢပှၤကညီတဝာ် ပယီၤတဝာ် ယအဲၣ်ဒိးတဲဒံးပှၤသုးက့ယဲၢ်တခါ သုးက့ယဲၢ်လၢညါန့ၣ် အိၣ်လၢ top လီၤ, တၢ်ပတီၢ်ထီဒီးလီၤ. အတနာ်ကြီတၢ်ယဲၢ်ဘၣ်, အတၢ်တူၢ်လိာ်ကြီတၢ်ယဲၢ်ဘၣ်. အဝဲန့ၣ် ပှၤတဲလၢအကိၢ်, အကိၢ်နာ်က့န့ၣ်အဂ့ၢ်ဒံး, အခဲဘျီတကိၢ်လၢာ်လီၤ, သးကလီၤဘဲတမ့ၢ်ယဲန့ၣ်ဘၣ်. အဂၤတမံၤန့ၣ် ပဝဲသုးက့ယဲၢ်ခဲအံၤန့ၣ် ဒုၣ်ဒါန့ၣ် အကွၢ်သုးက့ယဲၢ်ဂၤနီတမံၤ, အကွၢ်သုးက့ယဲၢ်တဘ့ၣ် ဒ်တၢ်ခိၣ်တိမိၢ်လၢ မ့ၢ်လီၤတဲာ်န့ၣ် အဝဲန့ၣ် အမၤနၢၤတၢ်တဘျီဃီလီၤမး. ဒ်သိး လၢညါစီၤပၤဒုးတၢ်ဆိန့ၣ် ပှၤကျီပှၤခိၣ်သးဃံလီၤတဲာ်ဘျီ နၢၤလံယဲန့ၣ်န့ၣ် အဝဲန့ၣ် ပှၤဃုကျဲယဲန့ၣ်. အဃိန့ၣ် ပအဲၣ်ဒိးဃ့ကညးလၢ မၤစၢၤဖုသးပှၢ်ဒ်သိး အဝဲကထူၣ်ပျဲၤလၢတၢ်အၢတၢ်သီသ့ၣ်တဖၣ်န့ၣ် မၤစၢၤယဲန့ၣ် အဝဲ ဒီးအဂၤတမံၤန့ၣ် သုထံၣ်ဘၣ်လၢအပူၤကွံာ် သုးက့သၢတီၢ်သံဝဲဒၣ်ဖံသးပှၢ်တဂၤန့ၣ် တၢၢ်လီၤလၢထံကျိန့ၣ် တဲဝဲဒၣ်လၢအကဲဝဲဒၣ်ပယီၤတၢ်မဲာ်ချံ ဒီပုၢ်ဒီဝဲၢ် ပဝဲသုးက့ယဲၢ်ကစၢၢ်ခ့လိကျါန့ၣ် ဆူမဲာ်ညါနာ်က့န့ၣ် တဘီၣ်တလီၢ်ဘၣ် ပမ့ၢ်အိၣ် ပမ့ၢ်တပလီၢ်သးမနီၤ ပကမၤဝဲဒၣ်လၢ ပကမၤဒၣ်လၢ ပယီၤစုဒ့လၢ ဘိၣ်ဆံသူၣ်ပှၤတကဲကဲဧါ, ပကမၤလၢ NUG ပှၤကဲကဲဧါ, နသုးက့ယဲၢ်န့ၣ် အယံာ်ယံာ်ဘျီန့ၣ် ပှၤကထံၣ်ဝဲကၠီဖံသးပှၢ်န့ၣ်လီၤ. အဃိန့ၣ် ပှၤဘ့လးပၢထံန့ၣ် အကဲဘုလံသဝီသးပှၢ်န့ၣ် ပှၤကစၢၢ်ခိၣ်သုးဖိမ့ၢ်ဟဲလီၤန့ၣ် ဘၣ်ဖုးဒိၣ်အထိတဒု, မီမီက့ၤပှၤခးကျိ, ဘျီပယီၤမ့ၢ်ဟဲလီၤက့ၤ နဲနမၤသကိးဘၣ်ဒ်န့ၣ် ပှၤအိၣ်လၢတၢ်ဘၢၣ်စၢၤန့ၣ်အနးဒိၣ်မး, အဃိန့ၣ် ပအဲၣ်ဒိးလၢခဲအံၤန့ၣ် ပဝဲ ကစၢၢ်ခံလိကျါန့ၣ် ခဲအံၤန့ၣ် အောင်ဆန်းစုကြည် ခံခီန့ၣ် ဟဲဂီၤလီၤကစၢၢ်ပသုးက့ယဲၢ်ဒ်ခံပာ်ဂီၤလီၤ. အဃိန့ၣ် ပအဲၣ်ဒိးတဲလၢ မိၢ်ပၢ်သရၣ်သမါအိၣ်လၢထံချၢကီၢ်ချၢတဘၣ် သုတဆိကမိၣ်အီၤလၢ တဘၣ်ဃးလၢယၤဘၣ် ဖဲပှၤကမၤပှၤ သုမ့ၢ်မၤဒ်န့ၣ် မ့ၢ်ဒၣ်သုမၤသံဖုသးပှၢ်ဒီး အန့ၣ်ပှၤမ့ၢ်တဲ ဝဲဒ်ကီၢ်ဖဲပှၤကမၤပှၤ ဘျီအိၣ်ဒ်နီၢ် ဖုသးပှၢ်န့ၣ် တၢ်ရဲၣ်တၢ်ကျဲၤအိၣ်လီၤ တလိၣ်နီတမံၤ အမၤသံဖုသးပှၢ်လီၤ ပှၤဒိၣ် တဲဖုသးပှၢ် တၢ်အီၣ်သ့ချုးသး ပှၤတဒူၣ်န့ၣ်လီၤ ပှၤတဒူၣ်န့ၣ် မၤဖးဆးယၤ အဒီးဝဲပမၤတသ့ဘၣ်ဆၣ်နာ်က့န့ၣ် တၢ်လၢပနၢ်ဟူနၢ်ပှ့ၤ တၢ်လၢအခိၣ်တလိၤတဲာ်န့ၣ် ပမၤဟူမၤသါ ပအိးထီၣ်ဝဲပှၤမဲာ်ချံတကဲလီၤ. နာ်က့ပှၤကူၣ်ဘၣ်ကူၣ်သ့လၢအမၤတံၢ်မၤသကိးတ့ၢ်လံဒီးပှၤန့ၣ် အဆါမဲာ်ပှၤလီၤ. ပှၤတနီၤန့ၣ် ဟဲကးန့ၣ်ကိးတဲဒၣ် ဟဲက့ၤလီၤ မ့ၢ်အဝံၤဒံးဘၣ်ဂီၤလံ တၢ်ဟလီလီၤဒီး အန့ၣ်ဝဲ ပမ့ၢ်နၢ်ကြီယၤ ပလဲၤတဲလီၤ မ့ၢ်အဝံၤဒံး ဒီးဝဲပမၤကမၣ်တၢ်ဖျါလၢပမၤကမၣ် အနီၢ် တဘျီဃီန့ၣ် တၢ်ဟ့ၣ်ဒီးတၢ်ကစီၣ်ဟဲလီၤလၢတၢ်ကိးယၤ ဒီးတၢ်မ့ၢ်တၢ်တီခဲအံၤဒီး ပှၤတနီၤတဲတၢ်မ့ၢ်တၢ်တီဒီး ပှၤကနၣ်တဘၣ်လၢၤ. အဃိန့ၣ် ယဲဒ် ဘၣ်ထုးထီၣ်ဝံၤခိၣ်ဖျီၣ် တၢ်ပျၢ်မဲာ် တၢ်ဒီတဒၢမဲာ် ခဲအံၤန့ၣ် တဟါအံၤန့ၣ် တနံၤညါအံၤန့ၣ် တၢ်လၢယတဲန့ၣ်န့ၣ် ပဝဲပှၤကစၢၢ်က့သုးက့ယဲၢ်မ့ၢ်န့ၣ် နကွၢ်တၢ်ဖျါဆှံလီၤအံၤန့ၣ် ဖျါသတဲဝါဆှံလီၤ ခဲပှၤကးဘၢလီၤပမဲာ်ပြဲၤကိးဒုဒဲးကိးဂၤဒဲးလီၤ. ခဲအံၤန့ၣ် ပအဲၣ်ဒိးတဲလၢ ထုးထီၣ်ကစုဒုဘၣ်ဆၢတၢ်တဘ့ၣ်တစဲးဖိ သုးမုၢ်သံၣ်ဘိခဲလၢာ်ခဲဆ့ ထုးထီၣ်ကွံာ်အီၤဒီးအိၣ်ကနၣ်ထံတၢ် တၢ်သီၣ်ဒ်လဲၣ် တၢ်မၤဒ်လဲၣ် သီၣ်ဒီး သုတမ့ၢ်လၢဟးပ့တ့ၢ် န internet လီၤန့ၣ် နမ့ၢ်အိၣ်ထီၣ်န့ၣ် ယကဟဲဖီၣ်နၤလီၤ. အဝဲန့ၣ်န့ၣ် ပှၤမၤသံဖုသးပှၢ်က့လီၤ. အဃိန့ၣ် မုၢ်ဆါဒ်န့ၣ် တၢ်ဆဲးကျိးတၢ်မၤအဂ့ၢ်လဲၤထီၣ်လဲၤထီဖးဒိၣ်ညါ, ဒီးမ့မ့ၢ်လၢပကစၢၢ်ခံလိကျါ ဒ်သိးကါကျဲပၢၢ်ဒီးတၢ်မၤဆဲးဝဲပၢၢ်ဒီး ယတသးခု, ဘၣ်မနုၤပတအဲၣ်ဒိးဖိးဖီၣ်ယယၤလၢၤဘၣ် တၢ်နးရါဒီးခဲအံၤန့ၣ် ပဘၣ်လဲၤထီၣ်ဖီတကဲး, ဒီးဘၣ်ဆၣ်သနာ်က့ ပသုးမုၢ်သံၣ်ဘိလၢအဂၤထံဆၢကီၢ်ဆၢ ဒီးအဂဲၤဆၢထၢၣ်လၢထံသဘျ့ကီၢ်သဘျ့ ကတိၤတၢ်ကီၢ်ပူၤလၢ ကဲဘူးလိာ်ကွီသးကဲသၢ, အဝဲန့ၣ်မးအဂ့ၤကဆူၣ်မး, နမၤညီပှၤစုဒ့ခီနဒီးတဲာ်ပြးလီၤဒီး လၢနဘၣ်မ့ၢ်ကီခဲလၢနမၤတသ့ လၢဘၣ်မ့ၢ်ဘၣ်ကီခဲနမၤတသ့လၢၤဒီး, အဃိန့ၣ် ပှၤလၢဟးထုးထီၣ်လံာ် တၢ်လၢမုၢ်တြီၢ်ကီၢ်ရ့ၣ်သုးက့ယဲၢ်န့ၣ် ယဆိကမိၣ်ခဲအံၤန့ၣ် မ့မ့ၢ်လၢတၢ်မ့ၢ်န့ၣ် တၢ်လၢပဘၣ်မၤဘၣ်န့ၣ် ကဘၣ်အိၣ်ဝဲတခါခံခါန့ၣ်မး, မ့ၢ်တမၤဘၣ်တၢ်ဝဲန့ၣ် ပခိၣ်ပနၢ်လၢ ပခိၣ်ပနၢ်ဘၣ်ဒီးတၢ်ကီတၢ်ခဲကဟဲထီၣ် ကိးဒံးအိၣ်လီၤ. ဘၣ်မနုၤလဲၣ်န့ၣ် ဒ်သိးလၢ ပှၤမၤတၢ် မုၢ်တြီၢ်န့ၣ် က့ၤယွၤဆူမုၢ်တြီၢ်ပူၤ, တၢ်ယွၤန့ၣ်တဖၣ် ကီၢ်သူလ့ၤသုးမုၢ်ဒိၣ် မ့ၢ်သ့မးကက့ၤယွၤနုာ်လၢ BPLA, ဘျီန့ၣ် KNU န့ၣ် မ့ၢ်သ့မးန့ၣ် ကက့ၤယွၤနုာ်ဆူ NUG, တၢ်ယွၤနုာ်ဒ်တဖၣ်န့ၣ် တၢ်စှၤနုာ်တဖၣ်န့ၣ် ပကြၢးအိၣ်ဒီးပမဲာ်ချံဒီးပကကွၢ်တကိးကယီဒီဖိန့ၣ် ပအဲၣ်ဒိးတဲယၤမးနီၤ, ပမ့ၢ်တမၤယၤတညီဘၣ်, ယအဲၣ်ဒိးတဲဘၣ်စၢၤပှဲၤလီၤ ဝံသးစူၤ ပတဲတၢ်ပတဲသုးက့ယဲၢ်ဖိ, ဒီးပှၤလၢတၢ်ပာ်န့ၣ်ကနၣ်လီၤ. ဒီးတၢ်လၢပဖုဘီန့ၣ် အတၢ်ဂံၢ်ဆူၣ်ဝံၤဒံး, အတၢ်ဂံၢ်ဆူၣ်ဝံၤဒံး ပကတဲဒ်ထံၣ်ဒံး, ဒ်သိးလၢအပူၤကွံာ်န့ၣ် ပှၤတဲမ့ၢ်ပှၤလဲၤထီၣ်အဲၣ်ခွံတၢ်လီၤ သုးက့လွံၢ်ဧါ, အဝဲန့ၣ်သ့ၣ်ညါဝဲဂ့ၤကတၢၢ်လီၤ. ထဲလီၤလၢ တၢ်ဘံဘူဒီးဒုၣ်ဒါပယီၤစၢၤသၢဟဲန့ၣ်န့ၣ် တၢ်ဂ့ၢ်ကီန့ၣ် အါဒိၣ်မးလံ. မ့ၢ်ကိးလီၤသုးက့ခံ သုးက့လွံၢ် သုးက့ဃု ဒီဒူၣ်လဲၤထီၣ်သုးခိၣ်အဲၣ်ခွံတၢ်လီၢ်တမုာ်ထူၣ်ဃီဟီၣ်ခိၣ် တၢ်ခံဆွံကၢ်သိးမုၢ်ယူၤထံဒိၣ်လီၤတနံၤဃီန့ၣ် ပျၢ်လီၤ. ဘၣ်ဆၣ်သနာ်က့န့ၣ် တၢ်ဝဲန့ၣ် ပမ့ၢ်မၤဝံၤန့ၣ် တၢ်ကီတၢ်ခဲလၢလီၢ်ခံန့ၣ် နီၢ်ဆဲးတွဲဟဲထီၣ်န့ၣ် တကတၢၢ်နီတဘျီန့ၣ် ပှၤသးပှၢ်ထံၣ်သ့ၣ်ညါဝဲအဃိန့ၣ် တၢ်ဝဲန့ၣ်တအိၣ်ဘၣ်. ဘၣ်ဆၣ်ဒီး ပှၤအိၣ်တဂၤ အမံၤ အ Facebook အမံၤလၢအဝဲ စီၤဖိဧါ, အဝဲန့ၣ်အိၣ်လၢသုးက့လွံၢ် တဲဒၣ်တဘျီန့ၣ် ဒ်သိးသရၣ်မုၣ်နီၢ်မ့ၢ်သ့ၣ်န့ၣ် အဝဲဖီၣ်လိာ်စုဒီးပဒိၣ်ခွဲးထွဲကမၤတၢ်လၢဒိၣ်ဝဲထံကျိန့ၣ် ယတဲဒီးဟဲအိၣ်ဝဲလၢသုးက့ယဲၢ်ပူၤဒီး လဲၤဟဲလဲၤမၤတၢ်လၢန့ၣ် တဘျီဃီန့ၣ် ပဝဲသုးက့ယဲၢ်နာ်က့န့ၣ် ပဘၣ်ကွၢ်တၢ်မ့ၢ်ထံပှၤကူၣ်ဘၣ်ကူၣ်သ့ဟဲနုာ်န့ၣ် ဟဲအိၣ်ဘှံးအိၣ်သါလၢပဒၢးပူၤလီၤ လဲၤဟးမၤတၢ်လၢန့ၣ်လၢန့ၣ်ဟီ, တဘျီဃီန့ၣ် ဟဲအိၣ်လၢ ပလီၢ်ပကျဲဘျီဒီးဟဲမၤ ဘၣ်ကိၢ်ဘၣ်ဂီၤ ပခိၣ်ပနၢ်လၢအဒိၣ်ထီလၢအဆၢထၢၣ်တၢ်မ့ၢ်တၢ်တီသ့ၣ်တဖၣ် တုၤဒၣ်လၢတၢ်ကဟးဂီၤန့ၣ် ပဘၣ်ကွၢ်ဂီၤတၢ်မး တမ့ၢ်လၢပ မုၢ်တနံၤလၢကီၢ်သူလ့ၤန့ၣ် ပှၤကဘၣ်အိၣ်ဒီး ပယီၤပကီၤလၤ ပှၤကညီအိၣ်လၢခူလၢဝဲန့ၣ် လံၤလိာ်ခါထီၣ် ဘၣ်ဆၣ်သနာ်က့န့ၣ် ပမ့ၢ်ပှၤကညီန့ၣ် ပဘၣ်အိၣ်ဒီးပတၢ်ပနီၣ်ယံလီၤ. ခဲအံၤန့ၣ်ကဟဲလီၤမးနီၤ. အဃိန့ၣ် ယအဲၣ်ဒိးဃ့ကညးလၢ ပှၤသုးက့ယဲၢ်ဖိန့ၣ် ပာ်သူၣ်ပာ်သးလၢအဂ့ၤကတၢၢ် မ့တမ့ၢ် ထဲ တဲအါလိာ်အသး သးကမၤသံလိာ်အသး တနီၤတရၤလီၤဘၣ် နာ်က့တဲလၢတၢ်လီၢ်ခံ တီဒူၣ်လီၤပျံၤက့ၤ မၤလီၤစှၤက့ၤ မၤဘၣ် နာ်က့ဒီး ပမ့ၢ်သ့ၣ်ညါဆိတၢ် ပမ့ၢ်တိၢ်ဆိတၢ်ကိၢ်ကဒီး မ့ၢ်ကကိညၣ်အီၤက့ၤ ဖဲလၢ ကဲ ခီညါဒီး ပတဲသကိးတၢ်ဒီး တနၣ်ရံၣ်ပှဲၤပှဲၤလီၤ. အဃိဒီးဃ့ဝံသးစူၤ တၢ်တဲတခါဒီး ပတဲသကိးတၢ်အဃိဒီး တၢ်ဆၢကတီၢ်လီၤကံ အဃိဒီး လီၤဆီအမိၢ်ပၢ်သရၣ်သမါလၢကနၣ်သ့ၣ်တဖၣ်ဒီး ပာ်လီၤသုစုဒ်လၢ သုမ့ၢ်တိၢ်ခိၣ်ဒီး မံလီၤန့ၣ် ကနၣ်ဘှဲဘှဲလီၤခါဒီး အဃိဒီး ပတဲသကိးလဲၤထီၣ် နာ်က့ဒီး ပစံးဘျုးနၤလၢနဟဲအိၣ်ကိးပှၤလီၤ ပှၤနဒုး ခုဝဲ စံးဘျုးနၤဒိၣ်မး အဃိန့ၣ်ဒီး ဃ့ကညးဘၣ် ခိၣ်နၢ်မိၢ်ပၢ်သရၣ်သမါ ပတဲသကိးဒုးဖးထီ ဘၣ်မနုၤပထံၣ်လိာ်သးတဘျီတခီၣ်အဃိဒီး ဘၣ်မၤလၢ ကပှ့ၤကကလံၤတၢ်လိာ်သးက့ၤလီၤ နံၣ်တဆံလါတကယၤတဘျီထံၣ်လိာ်သးဒ် အဃိန့ၣ်ဒီး လၢပတၢ်တဲသကိးအပူၤ တၢ်လၢမ့ၢ်ကဲထီၣ်တၢ်မၤလိသ့ၣ်တဖၣ်ဒီး ပကမၤလိန့ၣ် ဆိကမိၣ်န့ၣ် ပတဲသုးက့ယဲၢ်လီၤ နာ်က့ဒီး ကနၣ်က့ၤလၢကီၢ်သူလ့ၤအတကွီၢ်အပူၤ အဃိန့ၣ် ပဟ့ၣ်လီၤဒိသုးက့ယဲၢ်တဘ့ၣ်လီၤ. အဃိန့ၣ်ဒီး ဆၢဂ့ၤဆၢဝါခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိ ဒီးပစံးဘျုးဘၣ်နၤ လၢနဟ့ၣ်ဒီးတၢ်ထံၣ် အဝဲဒၣ် ပှၤကွၢ်တၢ်ဖိကိးနီၢ်ဂၤဒဲး မ်သုကဘၣ်မုာ်တက့ၢ်. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤ နီၢ်ရယၤတၢ်သဘျ့တဘ့ၣ်ဃီအဖီလာ် ပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နာ်တမံၤဃီ နမ့ၢ်ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး တၢ်ဘျုး